မး လၢအိၣ်ဒီးပှၤတသီဘၣ်တသီလၢပတၢ်ဘူၣ်ထီၣ်ဘါထီၣ်အီၤအဃိန့ၣ်လီၤ. လၢဟါဒီးဆၢကတီၢ်နၣ်ရံၣ်အံၤ မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကစးထီၣ်သကိး ပတၢ်ဘူၣ်တၢ်ဘါအစိ ယကဖးထီၣ်လံာ်စီဆှံတဆၢမ့ၢ်ဝံၤ ဒီးယကအိးထီၣ်တၢ်ဘါလၢတၢ်ထုကဖၣ်န့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ပၢ်ယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤအဃိန့ၣ်လီၤ. တသီဘၣ်တသီနပၢၤပှၤဒီးနလဲၤဃုာ်တၢ်ဒီးပှၤ, ဒီးနဆိၣ်ဂ့ၤစ့ၢ်ကီးပှၤဒီးတၢ်အီၣ်တၢ်အီတၢ်ကူတၢ်သိးခဲလၢာ်နဟ့ၣ်ပှၤအဃိ ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးလၢဟါဆၢကတီၢ်နၣ်ရံၣ်အံၤစ့ၢ်ကီး ကစၢ်ယွၤပှၤတၢ်ခွဲးတၢ်ယာ် တၢ်သဘျ့လၢပကဘူၣ်ထီၣ်ဘါထီၣ်အီၤ, ဒီးပကသုးဘူးဘၣ်ပသးဆူအခီၣ်ထံးမဲာ်ညါအဃိ ကစၢ်ဧၢ, ပစံးဘျုးဘၣ်နဘျုးဒိၣ်မးန့ၣ်လီၤ. အါန့ၢ်ဒိၣ်န့ၢ်န့ၣ် ကစၢ်ကအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ အခီၣ်ထံးခၢၣ်သးကတၢၢ်ကလဲၤသးလၢအဂ့ၢ်ဝီအဂီၢ်, ပၢၤဘၣ်ပှၤဒီးဆိၣ်ဂ့ၤစ့ၢ်ကီး ကစၢ်ကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, ဒီးတၢ်ထုကဖၣ်သကွံာ်ကညးမ့ၢ်ဂ့ၤစ့ၢ်ကီး ပအးလီၤဆိလၢကစၢ်စုပူၤ, ဒီးကစၢ်ကဆိၣ်ဂ့ၤစ့ၢ်ကီးပဝဲတဂၤဘၣ်တဂၤလၢပဟဲထီၣ်လၢကစၢ်ခီၣ်ထံးမဲာ်ညါ, ပဒီပုၢ်ဒီဝဲၢ်တနီၤလၢထံဒိၣ်ကီၢ်လဲၢ်လၢထံဆၢကီၢ်ဆၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီး ကစၢ်ဧၢ, နကဆိၣ်ဂ့ၤအီၤ လၢတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါအပူၤအံၤစ့ၢ်ကီး ကစၢ်ကဒုးပူၤဖျဲးစ့ၢ်ကီးပဝဲသ့ၣ်တဖၣ်, ဒီးတၢ်မံဆူၣ်မံခ့တၢ်ဆိကမိၣ်ဒံဝ့ၤဒံဝီၤသ့ၣ်တဖၣ်ခဲလၢာ် ကစၢ်ကဒုးပူၤဖျဲးပှၤ, ဒီးကစၢ်ကပၢၤစ့ၢ်ကီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤအပူၤ ဒီးပအးလီၤစ့ၢ်ကီး ပလဲ connection သ့ၣ်တဖၣ်မ့ၢ်ဂ့ၤ, ဒီးမ့ၣ်အူလၢ ဒီးလၢပကသူအီၤသ့ၣ်တဖၣ်စဲးဖီကဟၣ်ခဲလၢာ်စ့ၢ်ကီး ပအးလီၤလၢကစၢ်စုပူၤ, ဒီးပဒီပုၢ်ဒီဝဲၢ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ပအးလီၤလၢကစၢ်စုပူၤန့ၣ်လီၤ. ကစၢ်ကပၢၤစ့ၢ်ကီးပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤတက့ၢ်. လၢခရံာ်ကစၢ်မံၤပဃ့နၤဒီးပဒိးအးလီၤက့ၤတၢ်ခဲလၢာ်ဆူနၤန့ၣ်လီၤ ပၢ်ယွၤဧၢ, အၤမ့ၣ်. အခဲအံၤန့ၣ် ပကဝဲကိးဂၤဒဲး ပကဂဲၤဆၢထၢၣ်သးဝံၣ်သကိး ထါသးဝံၣ်တယုၢ်နီၤ, ယွၤမၤစၢၤပှၤသ့အသီန့ၣ် 293, 293 ယွၤမၤစၢၤပှၤသ့, ဒီးပှၤလၢကဆှၢပှၤလၢတၢ်သးဝံၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်န့ၣ်လီၤ. ယွၤအံၤက့ၤကွၢ်က့ၤယၤ, ဒီးဒုးဒၣ်ယပျံၤယဲအါ, မ့ၢ်ဘၣ်တၢ်ကီဒီးစး, ဒီးပှၤမၤစၢၤအိၣ်ဘူးယၤ, ဒုးဒၣ်မ့ၢ်ဝးတရံးယၤ, ယအိၣ်ဂၢၢ်ကျၢၤလၢယွၤ, အစုထွဲမ့ၢ်ဟံးဃာ်ယၤ, ယပျံၤတၢ်သ့ဒံးဧါ, ယသးယဲၢ်အိၣ်ဆိးသီ, သန့ၤနသးလၢယွၤ, တုၤမ့ၢ်နသးလီၤဘှါဒီး, နာ်က့ၤအတၢ်စံးပာ်, ကမၤဆူၣ်ထီၣ်နသးဒီး, ကမၤပှဲၤတၢ်သးခု, နမုၢ်နံၤန့ၣ်ကမၤထီၣ် ကဟ့ၣ်လီၤနသးမုာ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်စ့ၢ်ကီး ပသရၣ်ဒိၣ်လၢဆှၢပှၤလၢတၢ်သးဝံၣ်န့ၣ်လီၤ. အခဲအံၤ ယကဖးထီၣ်လံာ်စီဆှံခံတီၤ ဒ်ပတံၤလၢကဟ့ၣ်တၢ်ကစီၣ်ဃုထၢပာ်ဝဲဒၣ်အသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲထါစံးထီၣ်ပတြၢၤ အယုၢ် 46 အဆၢဖိ 1 ထါစံးထီၣ်ပတြၢၤ ယုၢ် 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ ဝံယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပတံထူအစုပူၤလၢလၢပှဲၤပှဲၤန့ၣ်လီၤ. မ်ကစၢ်ယွၤလၢအမူဝဲတဂၤ အတၢ်ဆိၣ်ဂ့ၤဆိၣ်ဝါ ဘၣ်လၢ် ဒီပုၢ်ဝဲၢ်လၢလီၢ်ဘူးလီၢ်ယံၤ လၢတၢ်လီၢ်ဖဲအံၤကိးဂၤဒဲး မ့ၢ်ယတၢ်ဆၢဂ့ၤဆိန့ၣ်လီၤ. ကစၢ်ယွၤအဘျုးတလီၤတူာ်လၢပဖီခိၣ်ဒံးဘၣ်ဒီး ပအိၣ်မူဘၣ်ဒံး တကးဒံးဘၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့အဃိသတးဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. တကးဒံးဘၣ် လီၤလီၤဆီဆီလၢယနီၢ်ကစၢ်ဒၣ်ယဲ လၢအသီ 40 အတၢ်ဘါအံၤ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဟ့ၣ်ဂံၢ်ဘၣ်ဟ့ၣ်ဘါလိာ်ပသး ဒုးသ့ၣ်နီၣ်ထီၣ်လိာ်က့ၤပသးလၢကစၢ်ယွၤအကလုၢ်ကထါအဃိသတး ယစံးဘျုးဘၣ်တၢ်အိၣ်ဖှိၣ်ပှၤမၤဘူမၤဒါသ့ၣ်တဖၣ် သရၣ်ဒိၣ်ဃုာ်ဒီး ပဖိဒိၣ်မုၣ်သရၣ်မုၣ်ဟဲဆၢဒိၣ်မးန့ၣ်လီၤ. မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ဘၣ်လၢ်သုထူးထူးတီၤတီၤန့ၣ်တက့ၢ်. ဖဲမ့ၢ်က ဖိဒိၣ်မုၣ်လၢအပၢၢ်လီၢ်ဆ့ၣ်နီၤဖးထီၣ်ဝဲလံာ်စီဆှံ စံးထီၣ်ပတြၢၤ 46 အဆၢဖိ 1, ပသ့ၣ်ညါလၢပှၤကိးဂၤဒဲးမၤဘၣ် ဒီးနၢ်ပၢၢ်သ့ၣ်ညါရူၢ်ဘၣ်ကိးဂၤဒဲးလီၤ. ပမ့ၢ်ကွၢ်ဆိကမိၣ်န့ၣ် ပှၤကွဲးထါစံးထီၣ်ပတြၢၤ 46 အံၤ ဖျါလၢအဝဲဖဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲအခါန့ၣ် အဝဲသ့ၣ်နီၣ်ထီၣ်ကစၢ်ယွၤ, သုးဘူးသးဆူကစၢ်ယွၤအအိၣ်, ဒီးဃ့တၢ်လၢကစၢ်ယွၤ, ဒီးပလၢၢ်ဘၣ်က့ၤကစၢ်ယွၤအတၢ်စံးဆၢအတၢ်ထုကဖၣ်န့ၣ်လီၤ. ပဝဲဒၣ်အါစုအါဘျီ ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤအခါန့ၣ် ပသးစၢၢ်ဆၢလၢပတၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်ဒီး ပတသ့ၣ်နီၣ်လၢပကဘၣ်သုးဘူးဆိပသးဆူကစၢ်ယွၤအအိၣ်ဘၣ်. ပသရၣ်ဒိၣ်တဲပှၤတလီၢ်လီၢ်တလီၢ်လီၢ်လီၤ. Do not focus on your problem. အဝဲတဲပှၤတနီၤ ယသ့ၣ်နီၣ်ခဲအံၤခဲလီၤ. အဝဲဘၣ်မနုၤလဲၣ်ဆို တၢ်ကတိၤဝဲန့ၣ် အဝဲတဲဘၣ်ပှၤခဲအံၤခဲလီၤနီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ ဖဲပဘၣ်ကွၢ်ဆၢၣ်မဲာ်တၢ်မနုၤမနုၤဂ့ၤ, တၢ်ကိၢ်တၢ်ဂီၤတၢ်ကီတၢ်ခဲ တမံၤလၢ်လၢ်ဂ့ၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ဆိကစၢ်ယွၤ, ဒီးတဲပၠးကစၢ်ယွၤ ဒုးသ့ၣ်ညါကစၢ်ယွၤလၢ ပတၢ်ကီတၢ်ခဲသ့ၣ်တဖၣ်, ဒီးအဝဲကမၤစၢၤပှၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤန့ၣ် အဝဲမ့ၢ်ဝဲဒၣ်ကစၢ်လၢအကလုၢ်တီတဂၤ, အဝဲမ့ၢ်ဝဲကစၢ်လၢအမၤပှဲၤအတၢ်အၢၣ်လီၤအီလီၤဒီးပှၤတဂၤအဃိသတး သပှၢ်ကတၢၢ် အဝဲကစံးဆၢပတၢ်ထုကဖၣ်န့ၣ်လီၤ. ပမ့ၢ်လံာ်စီဆှံအပူၤန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ဖျါဝဲဒၣ်လၢ ကစၢ်ယွၤအတၢ်အၢၣ်လီၤ, the promises of God, အိၣ်ဝဲဒၣ် 7487 ဘီ, အိၣ်ဝဲဒၣ် 7487 ဘီ အဝဲန့ၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဃုထံၣ်သ့ၣ်ညါဝဲဒၣ်. ဒီးပမ့ၢ်ကွၢ်ဖဲ လွံၢ်မိၤၡ့ 23 အဆၢဖိ 19 န့ၣ် အဝဲကတဲပှၤလီၤ. ပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤအကျိာ်န့ၣ် ကစၢ်ယွၤန့ၣ်တမ့ၢ်ပှၤလၢအကတိၤကဘျံးကဘျၣ်တၢ်ဘၣ်, တမ့ၢ်ပှၤလၢအလီတၢ်ဘၣ်. တၢ်လၢအတဲဝဲလၢသးကမၤန့ၣ် ကမၤဝဲသပှၢ်ကတၢၢ်လီၤန့ၣ် အဝဲန့ၣ်န့ၣ် မ့ၢ်တၢ်တခါလၢကစၢ်ယွၤအတၢ်အၢၣ်လီၤအီလီၤပှၤလီၤတံၢ်လီၤဆဲးန့ၣ်လီၤ. ကစၢ်ယွၤအတၢ်မၤတီအကလုၢ်, God's faithfulness, ကစၢ်ယွၤအတၢ်မၤတီအကလုၢ်. တနံၤညါအံၤ တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ကစၢ်ယွၤအတၢ်မၤတီအကလုၢ်, God's faithfulness. တၢ်လၢ faithful, faithfulness န့ၣ် တၢ်စံးဝဲဒၣ်လၢ ဧ့ၤဘြံၤကျိာ်န့ၣ်တဲဝဲဒၣ်လၢ amen, Amen န့ၣ်မ့ၢ်စ့ၢ်ကီးခဲအံၤ ပဘါထုကဖၣ်တၢ်ဝံၤ ပသူ amen န့ၣ်လီၤ. ဒီး amen န့ၣ် amen လၢအမ့ၢ်အၤမ့ၣ်န့ၣ် လၢကလၤဝါကျိာ်အခီပညီမ့ၢ်ဝဲဒၣ် so be it, so be it န့ၣ် မ်အကမ့ၢ်တၢ်ဒ်န့ၣ်တက့ၢ်န့ၣ်လီၤ. ဒီးပမ့ၢ်ကွၢ်ဖဲ 1 ကရံၣ်သူး 1 အဆၢဖိ 20 န့ၣ် အဝဲတဲပှၤဒ်လဲၣ်န့ၣ် ဖဲဒၣ်ယွၤစံးတၢ်တဖၣ်န့ၣ် တၢ်မ့ၢ်တၢ်လၢအမ့ၢ်ဒီးအိၣ်လၢအဝဲဒၣ်အပူၤသတးဒီး မ့ၢ်စ့ၢ်ကီးအၤမ့ၣ်လၢအဝဲအဃိလၢ ယွၤအလၤကပီၤအဂီၢ်လၢပဝဲဒၣ်အဃိလီၤ. လၢပယီၤကျိာ်န့ၣ် ပမ့ၢ်ဖးဘီဖျါလီၤဂာ်ဒ်သိးဖျါရှဲစဲး ဘုရားသခင်၏ ကတိတော်ရှိသမျှတို့သည် ငါတို့အားဖြင့် ဘုန်းအသရေထင်ရှားစေခြင်းအလို့ငှာ ဟုတ်မှန်၏ဟူ၍၎င်း၊ အာမင်ဟူ၍၎င်း ဖြစ်သတည်း. အဃိသတးန့ၣ် ကစၢ်ယွၤန့ၣ်မ့ၢ်ဝဲဒၣ်ကစၢ်ယွၤတဂၤလၢအမၤတီအကလုၢ်ဒီးပှၤ, ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤ တၢ်ကီတၢ်ခဲ တဘျီလၢ်လၢ်တခါဂ့ၤဂ့ၤန့ၣ် အလီၢ်အိၣ်ဝဲဒၣ်လၢပကဘၣ်သုးဘူးပသးဆူအအိၣ် တဲပျးအီၤ ဒီးအဝဲကဟ့ၣ်ပှၤ တၢ်ကူၣ်သ့တၢ်သ့ၣ်ညါ ဒီးကမၤစၢၤပှၤန့ၣ်လီၤ. အဝဲန့ၣ် အကစၢ်ဒၣ်ဝဲအိၣ်ဒီးတၢ်အၢၣ်လီၤအီလီၤထံထံဆးဆးန့ၣ်လီၤ. ဒီးလၢတဟါညါအံၤန့ၣ် ပကကွၢ်ဆိကမိၣ်သကိး ကစၢ်ယွၤအတၢ်မၤတီအကလုၢ်န့ၣ် မၤစၢၤပှၤသ့ဒ်လဲၣ်. တၢ်အခီၣ်ထံးတဘီန့ၣ် God's faithfulness, promises, answers. ကစၢ်ယွၤအတၢ်မၤတီအကလုၢ်န့ၣ် အိၣ်ဒီးတၢ်အၢၣ်လီၤအီလီၤလၢကဟ့ၣ်ပှၤတၢ်စံးဆၢ ကစၢ်ယွၤအတၢ်မၤတီအကလုၢ်န့ၣ် အိၣ်ဒီးတၢ်အၢၣ်လီၤအီလီၤလၢကဟ့ၣ်ပှၤတၢ်စံးဆၢဒဲး. ပမ့ၢ်ဒိကနၣ် ပမ့ၢ်အိးထီၣ်ကွၢ်သရၣ်ဆိအတၢ်စံၣ်တဲၤတဲလီၤဂ့ၤအတၢ်ဟီတရၢဂ့ၤန့ၣ် ပကဖးဘၣ်ဖဲအဝဲလဲၤဘၣ်လၢ ကခ့ၣ်ကီၢ်အခါန့ၣ် အဝဲလဲၤမံဝဲဒၣ်လၢ motel တဖျၢၣ်, မုၢ်နၤခီန့ၣ် ပိာ်မုၣ်တဂၤဟဲဒိသကိးပဲတြီလၢမုၢ်နၤတၢ်ခံးယီၤ ဒီးအဝဲအီၤန့ၣ်တဲတၢ်သ့စိၤဒီး အဝဲမ့ၢ်တဲတၢ်နကနၣ်မုာ်ဝဲဒီး အဝဲတဲဝဲန့ၣ်ပာ်ဃုာ်ဒီးအလီၢ်နံၤတစဲးတစဲးမး, ဒီးဟဲနုာ်ဝဲတဲသးအဲၣ်ဒိးကတိၤတၢ်ဒီး သရၣ်ဆိ, ဘၣ်သရၣ်ဆိန့ၣ်လၢမုၢ်နၤခီတၢ်ခံးစိၤ အဝဲအိၣ်တဂၤစိၤဒီး အဝဲဘၣ်ယိၣ်တၢ်အီၤလီၤမး, တၢ်ဂ့ၢ်တၢ်မနုၤလဲၣ်တသ့ၣ်ညါဘၣ်. ဘၣ်န့ၣ် ပိာ်မုၣ်အဝဲန့ၣ်န့ၣ် တဲဝဲဒၣ် ဃဲထီၣ်ကွၢ်ဒီး ခီပညီ ဃဲထီၣ်ကွၢ်သးနံၣ်ဒီး ဒ်န့ၣ်စ့ၢ်မ့ၢ်မး, ဘၣ်သးဝဲသးပျံၤတၢ်အီၤလီၤနီၤ, ဘၣ်သးဝဲသးတမၤတၢ်နီတမံၤ ဘၣ်အတၢ်ဃဲထီၣ်ပၠးသးန့ၣ် အထံၣ်ဝဲဒၣ်လၢ အခီၣ်လ့ၢ်ခူန့ၣ် လုၢ်သံလါကၣ်အိၣ်ထဲအပူၤလီၢ်ပူၤကျဲလီၤနီၤ. စံးဒီးသးသံကွၢ် ကဲသးဒ်လဲၣ် ဘၣ်အတၢ်တဲပၠးသးဒီး သးဝၤန့ၣ်မ့ၢ်ပှၤကခ့ၣ်ဖိ, တၢ်ပိာ်မုၣ်ဝဲန့ၣ်မ့ၢ်ကခ့ၣ်ဘၣ်ယၤနီၤ, သးဝၤန့ၣ်မ့ၢ်ကခ့ၣ်သးစၢ်ဒီး ဘၣ်လဲၤလၢ ကခ့ၣ်သုးကျါဒီး သးအိၣ်တ့ၢ်ဒီးသးဖိသၢဂၤ, သးထံၣ်ဘၣ်တၢ်ကီတၢ်ခဲဒိၣ်မး, ဘၣ်သးမံပှၢ်လဲၤတဲသးလၢ နဃိန့ၣ်ယဖိခွါဘၣ်လဲၤလၢ သုးဒ်န့ၣ်စ့ၢ်မ့ၢ်စိၤဒီး အဝဲန့ၣ်မး အိၣ်ဒီးအတၢ်တိာ်ပာ်, ဘၣ်ဘါထုကဖၣ် ဒုၣ်တၢ်အီၣ်ဘါထုကဖၣ်, အဖိတဆၢန့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိလီၤ. ဒီးလၢဃိးလါအတီၢ်ပူၤန့ၣ် အဝဲန့ၣ်မၤဝဲဒ်လဲၣ်စိၤ အတၢ်ကိးဒီးတၢ်တိာ်ပာ်တခါ အဘၣ်မနုၤလဲၣ်စိၤ အဝဲတဲဝဲဒၣ်ဒီးအတၢ်လဲၤမၤန့ၢ် blueprint တခါလၢဘၣ်ဃးလၢ hotel တဖျၢၣ်အဂီၢ်, ပှၤ hotel ပှၤကတ့ hotel အဂီၢ် blueprint တခါန့ၣ် အစိာ်ထီၣ်အ blueprint တခါဒီးလဲၤဘါတၢ်လီၤ. ဘၣ်ဃိးလါအတီၢ်ပူၤန့ၣ် တၢ်စံးဆၢဟဲဝဲဒၣ်လၢ မၤန့ၢ်ဝဲဒၣ်တိၢ်လၢ ဆါကွံာ်ဝဲဒၣ်အကြၢးလၢခိတစဲး, ဘၣ်န့ၣ် ဘှီထီၣ်ဝဲဒၣ် motel လၢသရၣ်ဆိလဲၤမံခဲအံၤအဝဲန့ၣ်, အဝဲန့ၣ်န့ၣ် တဲဝဲဒၣ်လၢ သးဘၣ်တူၢ်တၢ် သးဘၣ်ခီပညီ သးဘၣ်ဘါထုကဖၣ်တုၤသးခီၣ်ဝဲအံၤန့ၣ် လုၢ်သံလါကၣ်ဒီးအပူၤလီၢ်ကဲထီၣ်ဒီး အဃိသတးန့ၣ် ပသ့ၣ်ညါဘၣ်လီၤ တၢ်ဝဲအံၤန့ၣ် ကစၢ်ယွၤန့ၣ် အိၣ်ဒီးတၢ်အၢၣ်လီၤအီလီၤလၢ ကစံးဆၢ ကဟ့ၣ်ပှၤတၢ်စံးဆၢ, ဒီးစံးဆၢဝဲ ပထံၣ်ဘၣ်လၢ စံးဆၢဝဲဒၣ် ဒီပုၢ်ဝဲၢ်မုၣ်တဂၤအံၤ အတၢ်ထုကဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲတဲပၠးသရၣ်ဆိ ကစၢ်ယွၤန့ၣ်ဒီးစံးဆၢသးတၢ်ထုကဖၣ်လၢ သးသးလီကီ motel အဝဲန့ၣ်သးဘှီန့ၣ် တကးဒံးဘၣ် သးဖိခွါအဒိၣ်တဂၤန့ၣ် ကဲဘၣ်ကသံၣ်သရၣ်, အခၢၣ်သးတဂၤန့ၣ် လဲၤမၤလိဘၣ်တၢ်လၢ Finland, ဒီးအဆံးတဂၤန့ၣ် မၤလိသ့ဝဲဒၣ် ဒ် computer technician မး အတဘျီအတၢ်မၤစၢၤက့ၤတၢ်လၢ တၢ်အိၣ်ဖှိၣ်အပူၤ, အဃိသတးန့ၣ် ကစၢ်ယွၤန့ၣ် မ့ၢ်ဝဲဒၣ်ကစၢ်ယွၤ ကလုၢ်တီလၢ ကဟ့ၣ်ပှၤ တၢ်စံးဆၢသပှၢ်ကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်အဒိတခါန့ၣ်လီၤ. တၢ်ဂ့ၢ်ခံဘီတဘီန့ၣ် God's faithfulness precludes worries တဲ့, မၤကတၢၢ်ကွံာ်ပတၢ်ကိၢ်တၢ်ဂီၤတဲ့, ကစၢ်ယွၤအတၢ်မၤတီအကလုၢ်န့ၣ် မၤကတၢၢ်ကွံာ်ပတၢ်ကိၢ်တၢ်ဂီၤ. ယသ့ၣ်နီၣ်တဘျီဖဲ ယမၤကဆှီတၢ်မၤ တၢ်မၤအီၤန့ၣ် လီၤတဲာ်တၢ်မၤစၢ်ဘီန့ၣ် ယဃုမၤတၢ်ချၢအတၢ်မၤဒီး ယမၤဃုာ်ဒီးပဒိၣ်အတၢ်မၤ ဘီလၢကလံၤထံးခီပၤန့ၣ် ယပာ်တ့ၢ်ယဖိဒိၣ်တဂၤဒီးကဆှီတဒု, ယဲအီၤန့ၣ် ယလဲၤမၤလၢပဒိၣ်အတၢ်မၤလၢကလံၤစိးတခီပၤ, ကလံၤထံးဒီးကလံၤစိးအတၢ်မၤန့ၣ် ကဆှီဆူဒၣ် တနံၤမုၢ်ကျဲလီၤ. ဘီန့ၣ် မၤသးဒ်လဲၣ်တဲတဘၣ်ဘၣ် တၢ်လၢသးကဟဲကဲအသးန့ၣ် ယဲအီၤန့ၣ် ပှၤဟဲဃ့ပှ့ၤသ့ၣ်ဘီန့ၣ် လၢယပဒိၣ်အသ့ၣ်ပှၢ်ကွဲးပူၤဟီန့ၣ် သ့ၣ်တအိၣ်ဘၣ်. ဘီလၢ ယကွဲးအမဲာ်ညါန့ၣ် ယိၤကီၢ်သ့ၣ်တီအတၢ်ပၢ, ဘီယလဲၤဟုၣ်ကူၣ်လၢဖဲန့ၣ်ဘီ ယဟဲက့ၤယူၤလၢ ယအိၣ်ခီပၤ, ဘီပှၤဟဲဃ့ပှ့ၤဘီယဆါန့ၢ်အီၤ, ယဆါန့ၢ်အီၤဖဲန့ၣ်အခါန့ၣ် ကန့ၢ်ဝဲဒၣ်အကလီၢ် 30 ဧါ. အဘီ ပှၤသဝီဖိလဲၤတၢၢ်ယၤလၢ ယိၤကီၢ်အသ့ၣ်တီမး, ဘီသ့ၣ်တီဆဲန့ၣ် ဟဲလီၤထံၣ်လီၤယၤဒီး တထံၣ်လီၤကသးဒီးယၤဘၣ်. ဘၣ်မနုၤလဲၣ်စဲးန့ၣ်လၢ ကလံၤစိးခီပၤ ယပာ်တ့ၢ်ယဖိဒိၣ်တဂၤန့ၣ်ဒီး အဝဲအသးဟးဂီၤတၢ်မနုၤလဲၣ်တမံၤ အဆၢသံကွံာ်အသးကဒီး, ဘီယဘၣ်ဖြေရှင်းတၢ်ဂ့ၢ်ဝဲန့ၣ် လၢဖဲခီလၢတၢ်ဂ့ၢ်ဝဲန့ၣ်ကဲထီၣ် လၢဖဲန့ၣ်ခီန့ၣ် အဝဲဆၢသံစးစိၤဒီး တၢ်မူတၢ်ရၢ်ဆၢကဲထီၣ်ဘီယဘၣ် ဘီယသးပူၤန့ၣ် ပှဲၤထဲတၢ်ကိၢ်တၢ်ဂီၤလီၤ. ယဘၣ်မၤဒ်လဲၣ်ယတသ့ၣ်ညါဘၣ် ဘီမနၤခီန့ၣ် ယမံတန့ၢ်ဘၣ် ယဘါထုကဖၣ်ဒၣ်တၢ်တဆဲးလီၤလီၤ. ဘီယလဲၤကျဲလၢ ယိၤကီၢ်အသ့ၣ်တီ ယတဲအီၤယဆါန့ၢ်ထဲအံၤလီၤ. ဟံးတအိၣ်ဝဲအံၤန့ၣ် ယတသးလီကီလၢၤဘၣ်လီၤ ယတဲဒ်န့ၣ်, နာ်က့တလဲၤခီၣ်ဝဲဘၣ်, သ့ၣ်တီအူစံန့ၣ် အဝဲတဲလၢ သးဝဲန့ၣ်ဒီး သးကဘူၣ်အီၤပ့ၣ်စ့ၣ်လံဒီး အစိထဲမခံဘူးဒီး အဝဲတဲယၤဒ်န့ၣ်ဘီ, ယဟဲက့ၤလီၤ. ယဟဲက့ၤဘီမနၤခီယမံတန့ၢ်ဘၣ်ဒ်ဘီ, ယဘါထုကဖၣ်တၢ်ဘီ လၢတနၣ်ရံၣ်လီၤန့ၣ် ယသးပၢၢ်ထီၣ်ဒ်လဲၣ်တဲမ့ၢ်, ယကိးထီၣ် ယကိးပၢၢ်ထီၣ်ကဆီဖိဆၢဘီ ယတဲ ဂဲၤဆၢထၢၣ်ဖီမ့ၤဖီထံ, တဲအီၣ်မ့ၤအီထံဝံၤဒီးလဲၤကွၢ်ကဆီဘီ, အဝဲသ့ၣ်မူမၤဝဲဒ်န့ၣ်ဘီ လဲၤကွၢ်ကဆီဘီ ပဟးထီၣ်ဖဲန့ၣ်လီၤ. ပဟးထီၣ်လၢ ဘီပက့ၤဆူကလံၤထံးခီပၤလၢ ယဖိဒိၣ်လၢအဆၢသံသးတဂၤအတၢ်မၤလီၢ်ဖဲန့ၣ် ဘီန့ၣ် ပဟးထီၣ်ပူၤလီၤ လၢခံဘီပှၤဟဲက့ၤဆှၢက့ၤယၤတၢ်ကစီၣ်တဲဝဲဒၣ်လၢ မုၢ်ဆ့ၣ်ထီၣ်န့ၣ်ဒီး စံးကၠီလဲၤနုာ်လီၤသုမ့ၢ်အိၣ်တၢ်လီၢ်လီၤဒီး ဘၣ်ဆၣ်န့ၣ်ဒီး တထံၣ်သုဘၣ်အဃိသတးန့ၣ်ဒီး ဘၣ်မနုၤလဲၣ်ဆိၣ် လီၤတဲာ် သ့ၣ်တီအနဲၣ်အီၤန့ၣ် တဘၣ်ဃးလီၤအသးဘၣ်အဃိသတးန့ၣ် အဝဲသ့ၣ်မူတလူၤပိာ်ထွဲလၢၤဘၣ်ဘၣ်ဒ်န့ၣ်စ့ၢ်မး. အဃိသတးန့ၣ် ကစၢ်ယွၤလၢအကလုၢ်တီတဂၤန့ၣ် ဖဲပကိးထီၣ်အီၤလၢ တၢ်သး ပကဘၣ်စံးဒ်လဲၣ် လၢတၢ်တူၢ်လိာ်သးတူၢ်လိာ်အပူၤအခါန့ၣ် အဝဲမၤမုာ်ထီၣ်က့ၤပသး မၤဟါမၢ်ကွံာ်ပတၢ်ကိၢ်တၢ်ဂီၤန့ၣ်လီၤ. အဝဲန့ၣ် တၢ်ခံခါတခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဖဲဧ့ၤဘြံၤအဆၢဒိၣ် 10 အဆၢဖိ 23 န့ၣ် တဲဝဲဒ်လဲၣ်န့ၣ်, တကဒံကဒါဘၣ်ဒီး မ်ပဟံးဃာ်ပတၢ်မုၢ်လၢ်လၢအတၢ်အၢၣ်လီၤအီလီၤန့ၣ်တက့ၢ်. ဒီးပအိၣ်ဒီးပတၢ်ထုကဖၣ်ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤအခါန့ၣ် ပဘၣ်ပာ်လီၤပသးကျၢၤမုဆူလၢ ကစၢ်ယွၤလၢအကလုၢ်တီတဂၤအံၤ ကဟ့ၣ်ပှၤတၢ်စံးဆၢ ကမၤစၢၤပှၤသပှၢ်ကတၢၢ်လီၤ. ပဘၣ်မုၢ်လၢ်တၢ်အဝဲန့ၣ် ပဘၣ်အိၣ်ဒီးတၢ်မုၢ်လၢ်အဝဲန့ၣ်ကျၢၤမုဆူလီၤန့ၣ် အဝဲန့ၣ် လံာ်စီဆှံတဆၢအံၤ တဲစ့ၢ်ကီးပှၤန့ၣ်လီၤ. ဒီးတၢ်ဂ့ၢ်အသီတခါန့ၣ်မ့ၢ်ဝဲဒၣ် God's faithfulness protect us from evil. တြီသဒၢပှၤလၢ ပကမၤတၢ်အၢတၢ်တဂ့ၤတဝါ, တြီသဒၢပှၤလၢဒ်သိးပသုတလဲၤနုာ်ဘၣ်လၢတၢ်လ့ပစီအပူၤတဂ့ၤန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢတၢ်ထုကဖၣ်ပူၤအဝဲတဲလိာ်ပှၤ သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. တကးဒံးဘၣ်, ပမ့ၢ်ဖးဖဲမးသဲအဆၢဒိၣ် 26 အဆၢဖိ 26 အပူၤန့ၣ် ပကထံၣ်ဘၣ် အဝဲန့ၣ်န့ၣ် ဖဲတၢ်ကဟ့ၣ်လီၤအနၢ်န့ၣ် အဝဲပာ်တ့ၢ်အခ့အပှၤဒီးလဲၤဘါထုကဖၣ်တၢ်လၢတၢ်မဲာ်ညါအခါန့ၣ် ဟဲက့ၤဒီးထံၣ်ဝဲဒၣ်လၢအပှၤသ့ၣ်တဖၣ်မံဘၣ်အသးဒီး ကစၢ်ယ့ၣ်ၡူးခရံာ်အံၤန့ၣ် တဲဝဲအပှၤဒ်လဲၣ်န့ၣ်, ဒ်သိးသုသုတဘၣ်တၢ်လ့ပစီတဂ့ၤဒီး ဆိးသီဒီးဘါထုကဖၣ်တက့ၢ်. အဃိသတးန့ၣ် ဖဲပဘၣ်သဂၢၢ်ဒီးတၢ်လ့ပစီအခါ ဒ်ပမ့ၢ်ပှၤဟီၣ်ခိၣ်ဖိအသိး မုၢ်ကီဆၢကတီၢ်ဒဲး ပဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီ တၢ်ကီတၢ်ခဲ တၢ်အၢတၢ်သီသ့ၣ်တဖၣ်လီၤ. ဒ်သိးပသုတလီၤဘၣ်လၢတၢ်လ့ပစီအပူၤန့ၣ် ထီဘိ ပကဘၣ်အိၣ်ဒီးတၢ်ထုကဖၣ်လၢ ဒ်သိးကစၢ်ယွၤသုတဒုးနဲၣ်လဲၤနုာ်ပှၤလၢတၢ်လ့ပစီအပူၤတဂ့ၤန့ၣ်လီၤ. ဒီးပမ့ၢ်ကွၢ်ဖဲ 1 မိၤၡ့ 39 န့ၣ် ပကထံၣ်ဘၣ်စီၤယိၤသးအဂ့ၢ်လီၤ. 1 မိၤၡ့ 39 န့ၣ် ပကထံၣ်ဘၣ်စီၤယိၤသးအဂ့ၢ်, ဒီးဖဲ 39 အဆၢဖိ 3 န့ၣ် ပကထံၣ်ဘၣ်လၢ အဝဲဘၣ်လဲၤကဲဝဲစီၤပူၤတံဖၣ်အကုၢ်, ဒီးစီၤပူၤတံဖၣ်န့ၣ် အဝဲပာ်သူၣ်ပာ်သးဝဲဒၣ် ပှၤတဂၤအံၤန့ၣ် ယွၤအိၣ်ဒီးအီၤ, ဘၣ်မနုၤလဲၣ် ယွၤဆိၣ်ဂ့ၤအစုတၢ်မၤခဲလၢာ်ခဲဆ့လီၤ. တကးဒံးဘၣ်န့ၣ် ဆိၣ်ဂ့ၤဃုာ်လၢယဟံၣ်ဖိဃီဖိ, အဃိသတးန့ၣ် ပှၤဝဲအံၤန့ၣ် ကစၢ်ယွၤအိၣ်ဒီးအီၤ. ဒီးဖဲ 39 အဆၢဖိ 8 အ 9 အန့ၣ် ပကထံၣ်လီၤ. ဖဲအကစၢ်မုၢ်လ့ပစီအီၤအခါန့ၣ် အဝဲစံးဝဲဒ်လဲၣ်, ယကမၤတၢ်အၢတၢ်သီအဒိၣ်အယိာ်တမံၤအံၤဒီး မၤကမၣ်ဘၣ်ယွၤဒ်လဲၣ်. အဝဲန့ၣ်ပသ့ၣ်ညါဘၣ်လၢ အဝဲမ့ၢ်ပှၤတဂၤလၢအသန့ၤအသးလၢယွၤ, ယွၤအိၣ်ဒီးအီၤ, ဒီးယွၤဟ့ၣ်အီၤတၢ်သ့ၣ်ညါလၢ သုတမၤဘၣ်တၢ်အၢတၢ်သီ, သုတလဲၤနုာ်ဘၣ်ဆူတၢ်လ့ပစီအပူၤဒ်န့ၣ်လီၤ. အဝဲအံၤမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်လွံၢ်မံၤတမံၤန့ၣ်မ့ၢ်ဝဲဒၣ် God's faithfulness promotes praises. ကစၢ်ယွၤအတၢ်မၤတီကလုၢ်န့ၣ် ဒုးမၤအါထီၣ်ပတၢ်စံးထီၣ်ပတြၢၤအီၤ. ကစၢ်ယွၤအတၢ်မၤတီကလုၢ်န့ၣ် ဒုးမၤအါထီၣ်ပတၢ်စံးထီၣ်ပတြၢၤအီၤ. ပဝဲဒၣ်တဂၤဘၣ်တဂၤ, ဟံၣ်ဖိဃီဖိတဒူၣ်ဘၣ်တဒူၣ် ဖဲပပလၢၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤအခါ, ပအိၣ်ဒီးတၢ်စံးထီၣ်ပတြၢၤ, တၢ်စံးဘျုးစံးဖှိၣ်န့ၣ်လီၤ. ဖဲအပူၤကွံာ်တယံာ်ဒံးဘၣ်, ပတၢ်အိၣ်ဖှိၣ်အိၣ်ဒီး တၢ်စံးဘျုးစံးဖှိၣ်လၢတၢ်အိၣ်ဖှိၣ်အနံၣ်ဆၢဆၢန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်စံးဘျုးစံးဖှိၣ်ကစၢ်ယွၤ ခီဖျိလၢအဆိၣ်ဂ့ၤပှၤ အဃိသတးန့ၣ်လီၤ. ဒီးပအိၣ်ဒီးတၢ်စံးထီၣ်ပတြၢၤအီၤ, ဒီးတၢ်စံးဘျုးအီၤစ့ၢ်ကီးန့ၣ်လီၤ. ဖဲစံးထီၣ်ပတြၢၤ 89, 89, စံးထီၣ်ပတြၢၤ 89 အဆၢဖိ 1 န့ၣ် တဲဝဲဒ်လဲၣ်, ယကသးဝံၣ်ထီၣ်ယွၤအဘျုးအဖှိၣ်လီၤထူလီၤယိာ်ဒီး, ကဘိးဘၣ်သ့ၣ်ညါနၤလၢတၢ်မ့ၢ်တၢ်တီလၢယထးခိၣ်လၢ ပှၤတစိၤဘၣ်တစိၤန့ၣ်လီၤ. အဝဲအံၤန့ၣ်ပာ်ဖျါဝဲတၢ်မနုၤလဲၣ်ဆိုရင် ပကဘၣ်စံးဘျုးစံးဖှိၣ်စံးထီၣ်ပတြၢၤယွၤ ထီဘိတဘိယူၢ်ဃီ, တမ့ၢ်ဒၣ်ထဲတဘျီဘၣ် တမ့ၢ်ခံဘျီဘၣ်, အစိၤစိၤဃၣ်ဃၣ်, တစိၤဘၣ်တစိၤဝဲ အဝဲန့ၣ်မ့ၢ်တၢ်တခါလၢ ဒီးတၢ်အဂၤတမံၤန့ၣ် ပမ့ၢ်ကွၢ်ဖဲ မၤတၢ် 16 န့ၣ် ပကထံၣ်ဘၣ် စီၤပီလူးဒီးစီၤစံလး, ပသ့ၣ်ညါကိးဂၤဒဲးလီၤ. အဝဲသ့ၣ်တဖၣ်ဘၣ်တၢ်ပာ်တ့ၢ်လီၤအီၤလၢဃိာ်ပူၤ, တကးဒံးဘၣ်န့ၣ် လၢဃိာ်အခၢၣ်သးနီၢ်ဆါ, ဝံၤတဲ ဘၣ်တၢ်ခးတကးအီၤထံတိ, ပမ့ၢ်တဲလၢကျိာ်ခဲအံၤန့ၣ်, လၢမုၢ်နၤယိာ်န့ၣ် အဝဲသ့ၣ်မူမၤဒ်လဲၣ်န့ၣ် ဖဲမၤတၢ် 16 ဆၢဖိ 25 န့ၣ် ပကထံၣ်ဘၣ်လီၤ. ဒီးလၢဖးဖီမုၢ်န့ၣ် စီၤပီလူးဒီးစီၤစံလး ဘါထုကဖၣ်တၢ်ဒီးပာ်ဝံၣ်သးဆၢယွၤလီၤ. ဒီးပသ့ၣ်ညါလၢ အဝဲသ့ၣ်မူဘါထုကဖၣ်တၢ်ဒီးသူၣ်ဝံၣ်သးဆၢတၢ်အဃိသတး, ကစၢ်ယွၤမၤတၢ်လီၤလးဒီးအဝဲသ့ၣ်တဖၣ်, မၤထူၣ်ဖျဲးအဝဲသ့ၣ်တဖၣ်လၢဃိာ်ပူၤတကးဒံးဘၣ်, ဃိာ်ဒိၣ်ဒၣ်လဲာ်ဒိးန့ၢ်က့ၤ တၢ်အုၣ်က့ၤခီၣ်က့ၤန့ၣ်လီၤ. အဝဲအံၤ မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးလၢ ဖဲပဒိးန့ၢ်ဘၣ်တၢ်ဘျုးတၢ်ဖှိၣ်အခါဒီး ပစံးထီၣ်ပတြၢၤယွၤတမ့ၢ်ဘၣ်. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဂ့ၤ, ပကဘၣ်ဆိးသီဘါထုကဖၣ် ဒီးစံးထီၣ်ပတြၢၤစ့ၢ်ကီးကစၢ်ယွၤန့ၣ်လီၤ. ဒီးတၢ်ဂ့ၢ်ယဲၢ်ခါတခါလၢအကတၢၢ်တခါန့ၣ်မ့ၢ်ဝဲဒၣ် God's faithfulness provides encouragement. ကစၢ်ယွၤအတၢ်မၤတီအကလုၢ်န့ၣ် ဟ့ၣ်ထီၣ်ပသး အဂံၢ်အဘါ, ကစၢ်ယွၤအတၢ်မၤတီအကလုၢ်န့ၣ် ဟ့ၣ်ထီၣ်ပသးအဂံၢ်အဘါ. ပမ့ၢ်ဖးဖဲ မးသဲ 26 ဂ့ၤ, မၢ်ကူး 14 ဂ့ၤ, လူၤကၣ် 22 ဂ့ၤန့ၣ် ပကထံၣ်ဘၣ်ဒၣ် တၢ်ဆၢကတီၢ်လၢကစၢ်ခရံာ်ပှဲၤဒီးတၢ်သူၣ်ကိၢ်သးဂီၤလီၤ. မးသဲ, မၢ်ကူး 14 အဆၢဖိ 34, မၢ်ကူး 14 အဆၢဖိ 34 န့ၣ်တဲဝဲဒ်လဲၣ်, တၢ်သးအုးအိၣ်ဝးတရံးယၤတုၤ ယကသံတ့ၢ်မးလီၤ. အခီပညီ ကစၢ်ယ့ၣ်ၡူးခရံာ်န့ၣ် အသးဘၣ်ကိၢ်ဘၣ်ဂီၤ, အသးဘၣ်ဖှီၣ်ထဲလဲၣ်န့ၣ် အဝဲတဲဖျါထီၣ်ဝဲဒၣ်. ဒီးပမ့ၢ်ဖးဖဲ လူၤကၣ် 22 အပူၤလီၤ, ဘၣ်ဆၣ်အဝဲဘါထုကဖၣ်တၢ်ဒီး ကလူးတဂၤန့ၣ် ဟဲမၤမုာ်ထီၣ်က့ၤအသး, အဝဲန့ၣ်န့ၣ် ဖဲပဘၣ်တၢ်ကိၢ်တၢ်ဂီၤအခါန့ၣ် ပအိၣ်ဒီးတၢ်သူၣ်လီၤဘှံးသးလီၤဘှါ ဒီးဒ်သိးပကန့ၢ်က့ၤသးအဂံၢ်အဘါအဂီၢ်န့ၣ် ပကဘၣ်အိၣ်ဒီးတၢ်ဃ့ဘါထုကဖၣ် တၢ်ဆိးသီဘါထုကဖၣ်သပှၢ်ပှၢ်န့ၣ်လီၤ. ဘၣ်မနုၤလဲၣ်ဆိဖဲ လူၤကၣ် 22 အဆၢဖိ 43 န့ၣ်တဲပှၤဒ်လဲၣ်န့ၣ်, ဒီးဘၣ်တၢ်ဖှီၣ်အိၣ်ဝဲတကဲလၢၤဘၣ်ဒီး ဘါထုကဖၣ်သပှၢ်ပှၢ်န့ၣ်လီၤ. လၢပယီၤကျိာ်န့ၣ်တဲဝဲဒ်လဲၣ်, ပြင်းစွာသောဝေဒနာကို ခံလျက် ကြိုးစား၍ ဆုတောင်းတော်မူ၏. ကစၢ်ခရံာ်န့ၣ် အသးဘၣ်ဖှီၣ်တုၤဒၣ်လဲာ်န့ၣ်ဒီး ဘၣ်ကျဲးစၢးဒီး ဒ်သိးကန့ၢ်ဘၣ်သးအတၢ်ဂံၢ်တၢ်ဘါ, ဘၣ်မနုၤလဲၣ်ဆိအဝဲဟဲလီၤ လၢဒ်သိးအမ့ၢ်ကညီအက့ၢ်တဂီၤတဂၤအသိးန့ၣ် အဝဲအဲၣ်ဒိးဒုးနဲၣ်ပှၤ ပျၢ်ပှၤလၢ ပအိၣ်ဒီးတၢ်ကိၢ်တၢ်ဂီၤသ့စ့ၢ်ကီး. ခီပညီန့ၣ် အဝဲနာ်က့ ဒ်အမ့ၢ်ကညီက့ၢ်ဂီၤအသိးန့ၣ် အဝဲအိၣ်ဒီးတၢ်ကိၢ်တၢ်ဂီၤသ့စ့ၢ်ကီး, အဝဲအသးဘၣ်ဖှီၣ်သ့စ့ၢ်ကီး. ဘၣ်ဆၣ်နာ်က့န့ၣ် ဖဲန့ၣ်ဆၢကတီၢ်န့ၣ် အဝဲဘါထုကဖၣ်သပှၢ်ပှၢ်န့ၣ်လီၤ. တၢ်ဝဲအံၤ မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးဖဲပဘၣ်ကွၢ်ဆၢၣ်မဲာ်ဒီး တၢ်ဂံၢ်စၢ်ဘါစၢ်အခါ ဖဲမ့ၢ်ကပသးဝံၣ်တၢ်, ဖဲပသးအဂံၢ်စၢ်ဘါစၢ်န့ၣ် ပကဘၣ်သ့ၣ်နီၣ်ထီၣ်အတၢ်စံးပာ် ပကသ့ၣ်နီၣ်ထီၣ်ကစၢ်ယွၤ, ကစၢ်ယွၤအတၢ်စံးပာ်တၢ်အၢၣ်လီၤဒီးပှၤသ့ၣ်တဖၣ်ဒီး ပကဟံးန့ၢ်က့ၤတၢ်ဂံၢ်တၢ်ဘါန့ၣ်လီၤ. ပကကွၢ်န့ၢ်တၢ်အဒိလၢဝံယံးရမံယၤအအိၣ်တစဲးဖိ, ဝံယံးရမံယၤန့ၣ် တၢ်ကွဲးသ့ၣ်တဖၣ်ပာ်ဖျါ ဝံယံးရမံယၤန့ၣ် အဝဲကွဲးဝဲလံာ်ခံဘ့ၣ်, အတဘ့ၣ်န့ၣ် ယံးရမံယၤ, အတဘ့ၣ်န့ၣ် သးသယုၢ်တၢ်, ဒီးသးသယုၢ်တၢ်န့ၣ် တၢ်စံးဝဲလၢလံာ်စီဆှံ 66 ဘ့ၣ်အကျါန့ၣ် သးသယုၢ်တၢ်န့ၣ် မ့ၢ်လံာ်တဘ့ၣ်လၢအပှဲၤဒီးတၢ်သူၣ်အုးသးအုးဖးဒိၣ်အဒိကတၢၢ်လီၤ တဲဝဲဒၣ်. အဝဲသရၣ်ဖးဒိၣ်သ့ၣ်တဖၣ်တဲဖျါဝဲ, ဒီးဖဲကစၢ်ယွၤအကလုၢ်လီၤဘၣ်ဝံယံးရမံယၤလၢ လဲၤတဲပှၤဂီၢ်မုၢ်န့ၣ် တဘၣ်မၤတၢ်အၢတဂ့ၤ, တဘၣ်ဘါတၢ်ဂီၤတၢ်ဖှီၣ်လၢၤတဂ့ၤ, ဟဲက့ၤကွၢ်က့ၤတၢ်ဆူယအိၣ်, ဃၣ်က့ၤကဒါက့ၤသးဆူယွၤအအိၣ်. ဝံယံးရမံယၤ မ့ၢ်တမၤက့ၤ မ့ၢ်တမၤအိၣ်မူက့ၤတီတီလိၤလိၤ, မ့ၢ်တအိၣ်မူက့ၤလၢတၢ်ယွၤတၢ်သးဘၣ်သးအကျဲန့ၣ် ယကစံၣ်ညီၣ်အဝဲသ့ၣ်, ဝံယံးရမံယၤလဲၤတဲဘၣ်ဆၣ်, ပှၤတစၢန့ၣ် အဝဲတကနၣ်ဘၣ်. တကးဒံးဘၣ် အဝဲသ့ၣ်မူ တီၢ်ဝဲဝံယံးရမံယၤတ့ၢ်လီၤဝဲလၢတၢ်ပူၤစ့ၢ်ကီး. ဒီးဝံယံးရမံယၤ ဖဲကစၢ်ယွၤန့ၣ် အဝဲစံၣ်ညီၣ်ဝဲဒၣ်ပှၤဂီၢ်မုၢ်လၢ ပှၤဘၤဘူလိၣ်သ့ၣ်တဖၣ် က့ၤစိာ်မၢကဲကုၢ်အီၤ, မၤလီၤပှီၢ်ကွံာ် တၢ်လုၢ်လီၢ်လၢစီၤၡလိၤမိၣ်ဘှီ, မၤလီၤပှီၢ်ကွံာ်ဝ့ၢ်ယရူၤၡလ့ၣ်, မၤသံမၤဝီကွံာ် ပှၤအံၣ်စရ့လးဖိသ့ၣ်တဖၣ် ဖဲအဝဲထံၣ်တၢ်ဝဲန့ၣ်မး, အဝဲအသးဘၣ်ဒိသးဘၣ်ဖှီၣ်ဒိၣ်မး, တုၤဒၣ်လဲာ်လၢအဝဲန့ၣ်မး, အသးလီၤဘှါတုၤဒၣ်လဲာ်န့ၣ် အဝဲအသးတၢ်ဆိကမိၣ်ဟဲထီၣ်ဝဲဒၣ်လၢ ပှၤလၢအမၤစၢၤယၤတဂၤအံၤမ့ၢ် အအိၣ်ယံၤဒီးယၤဧါ, အဝဲအသးဟဲဆိကမိၣ်ထီၣ်ဝဲဒၣ်ဒ်န့ၣ်လီၤ. ပမ့ၢ်မၤကွဲးသးသယုၢ်တၢ် 1 အဆၢဖိ 11 န့ၣ်, အဝဲတဲဝဲဒ်လဲၣ်, ယွၤဧၢ, ကွၢ်လီၤအံးက့ၤကွၢ်က့ၤယၤတက့ၢ်, အဂ့ၢ်ဒ်အံၤ, ယဘၣ်အဖှီၣ်လီၤ. ဖဲသးသယုၢ်တၢ် 1 အဆၢဖိ 16 န့ၣ် တဲပှၤဒ်လဲၣ်န့ၣ်, ယမဲာ်ထံလီၤလၢတၢ်တဖၣ်န့ၣ်အဃိ, ယမဲာ်ထံလီၤယွၤလီၤဝဲလီၤ. အဂ့ၢ်ဒ်အံၤ, ပှၤမၤမုာ်ထီၣ်က့ၤယၤ, ပှၤမၤကျၢၤထီၣ်က့ၤယသးတဂၤန့ၣ် ယံၤဝဲဒီးယၤလီၤ. အဝဲအသးန့ၣ် ဟဲပၢၢ်ထီၣ်ဝဲဒ်န့ၣ်, တုၤဒၣ်လဲာ်လၢအဝဲထံၣ်ဝဲတၢ် နးတၢ်ဖိသ့ၣ်တဖၣ်န့ၣ် အဝဲဆိကမိၣ်ထီၣ်နီၢ်ဆါဝဲလၢမ့ၢ် ကစၢ်ယွၤန့ၣ် အိၣ်ယံၤဒီးသး, ဘၣ်ဆၣ် အဝဲ တသးဟးဂီၤဘၣ်. ဘၣ်မနုၤလဲၣ်ဆိ ပမ့ၢ်ကွၢ်လၢ သးသယုၢ်တၢ် 3 အဆၢဖိ 20 န့ၣ် တဲဘၣ်ပှၤဒ်လဲၣ်န့ၣ်, ယပာ်တၢ်အံၤလၢယသးကံၢ်ပူၤလီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လီၤ. အဝဲ ဆိကမိၣ်ထံထီၣ်က့ၤဝဲကစၢ်ယွၤအတၢ်မၤဂ့ၤတဖၣ် အတၢ်ဆိၣ်ဂ့ၤတဖၣ်, ဒီးအဝဲပာ်က့ၤတၢ်မုၢ်လၢ်လၢကစၢ်ယွၤအအိၣ် ဂၢၢ်ဂၢၢ်ကျၢၤကျၢၤဒီး အဝဲဒိးန့ၢ်က့ၤသးအတၢ်ဂံၢ်တၢ်ဘါန့ၣ်လီၤ. အဃိသတးန့ၣ် ဖဲသးသယုၢ်တၢ် 3 အဆၢဖိ 22, 23 န့ၣ်တဲ ပသ့ၣ်ညါကိးဂၤဒဲးလီၤ. ယွၤ မ့ၢ်ယွၤအဘျုးအဖှိၣ်မ့ၢ်မး အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ် လီၤတံၢ်လီၤဆဲးလီၤ. ကစၢ်ယွၤတဂၤန့ၣ် မ့ၢ်ကစၢ်ယွၤလၢအမၤတီအကလုၢ်လီၤတံၢ်လီၤဆဲးန့ၣ်လီၤ. တၢ်စံးဝဲတဘျီ သးစၢ်အ businessman မး ပှၤမၤသ့အီၣ်ဘၣ်တဂၤလီၤ. အဝဲ ဘျီန့ၣ် အဝဲလဲၤမၤတၢ်လၢဝ့ၢ်လၢတၢ်လီၢ်အယံၤဒီးအအိၣ်တၢ်လီၢ်, ဘီထံၣ်လိာ်ဝဲဒၣ် တၢ်ပိာ်မုၣ်ဖိတဂၤဝဲဘၣ်သူၣ်ဘၣ်သးဝဲဒီး ဟံးန့ၢ်ဝဲလၢအမါ, ဟံးန့ၢ်လၢအမါဝဲလၢခံတၢ် ဟဲက့ၤမၤက့ၤတၢ်လၢအကစၢ်အဝ့ၢ် ဘၣ်ဆၣ်လၢတၢ်တမုၢ်လၢ်အပူၤန့ၣ် အမါန့ၣ်ဒိးန့ၢ်ဝဲဒၣ်တၢ်ဆါလၢ သးပ့ၤနီၣ်ထီၣ် ဒ်သိး dementia မျိုး, သးတသ့ၣ်နီၣ်လၢတၢ်နီတမံၤ, တသ့ၣ်ညါလၢတၢ်နီတမံၤ, သးပ့ၤနီၣ်ကွံာ်တၢ်ခဲလၢာ်လီၤ. အဝၤဒၣ်လဲာ်တသ့ၣ်နီၣ်ဝဲလၢၤဘၣ်ဒ်န့ၣ်စ့ၢ်, ကူစါဝဲလီၤ ကူစါဝဲအသကိးလီၤ ဘၣ်ဆၣ်တၢ်မနုၤမးတလီၤဆီဘၣ်. ဝဲန့ၣ်ကသံၣ်သရၣ်တဲအီၤဒ်လဲၣ်, က့ၤကိးက့ၤအီၤလၢအအိၣ်တၢ်လီၢ်လၢညါကၢၢ်န့ၣ်လီၤ. ဘၣ်သ့ၣ်သ့ၣ်အဝဲမ့ၢ်ထံၣ်ဝဲဒၣ် တၢ်လီၢ်လၢအပူၤကွံာ်သ့ၣ်တဖၣ်န့ၣ်မ့ၢ် ကသ့ၣ်နီၣ်ထီၣ်က့ၤဝဲဒၣ်အသးဧါ ဒ်န့ၣ်စ့ၢ်မ့ၢ် ဘၣ်အဝဲ က့ၤကိးဝဲအမါလၢအမါအိၣ်တၢ်လီၢ်အဝ့ၢ်စ့ၢ်မ့ၢ် ဘၣ်လဲၤဟးပျးဝဲဒၣ်လၢတၢ်လီၢ်လၢဖဲအဝဲသ့ၣ်မူ အဲၣ်လီၤအသးအခါ ဟးကတုၤဟးကသီဧါမ့ၢ် အဝဲသ့ၣ်မူ ဒ်န့ၣ်စ့ၢ်မ့ၢ်မး အဝဲသ့ၣ်မူ change လီၤအသးတၢ်လီၢ်ဧါ date လိလီၤအသးတၢ်လီၢ်ဧါ ဒ်န့ၣ်စ့ၢ်မ့ၢ် ဘၣ်တၢ်လီၢ်လၢအလီၤဆီလၢအဝဲသ့ၣ်မူ တချုးဖျီအသးအခါ တၢ်တမံၤလၢ်လၢ်လၢအလီၤဆီလၢအဝဲသ့ၣ်မူအဂီၢ်န့ၣ် အဝဲလူၤပျးက့ၤဝဲ လူၤမၤပျးန့ၢ်ဝဲဒၣ် ဘၣ်ဆၣ်တၢ်မနုၤမးတလီၤဆီဘၣ်. မ်လၢခံကတၢၢ်ဝဲ အဝဲပာ်လီၤသးလၢ တလီၤဆီဘၣ် ယကက့ၤ ကိးက့ၤအီၤလၢ ယအိၣ်တၢ်လီၢ်လီၤ လၢအဟံၣ်လီၤ. န့ၣ်ဘၣ် တၢ်ယဟံးဘၣ်လံအီၤစိၤဒီး ယကဘၣ်ကွၢ်အီၤတုၤလၢယသံလီၤ. အဝဲပာ်လီၤအသးဒ်န့ၣ်ဘၣ် ဟဲက့ၤနီၣ်ကါဘၣ် ဟဲက့ၤမီဝဲကါဘၣ် ဟဲက့ၤဝဲတုၤလၢဟါခီလီၤဘၣ် ဟဲက့ၤတုၤလၢအဟံၣ် ဘၣ်တဲဝဲအမါလၢတုၤလံပကစံၣ်လီၤခါမ့ၢ်န့ၣ် အဝဲကွၢ်ဝဲထံၣ်ဝဲလၢအမါန့ၣ် မံဘၣ်အသးမး မံဘၣ်အသးနံၤနံၤဆဲးဆဲးလီၤ. လီၤဂာ်ဒ်သိးလၢပှၤတမံနီတဘျီဒီး ပှၤမံဘၣ်ပှၤသးစၢ်မ့ၢ် ဘၣ်အဝဲန့ၣ်သ့ၣ်ညါဝဲလၢ ကမံဒၣ်ဝဲဒ်န့ၣ်စ့ၢ်မ့ၢ် အဝဲက့ၤစိာ်ထီၣ်ဝဲဒီး က့ၤပာ်လီၤဝဲဒၣ်လၢကတဲာ်ခိၣ်ဘၣ်ဒီး မၤဘၢဝဲလၢယၤဖိတဘ့ၣ်ဘၣ် ဆ့ၣ်နီၤခီဝဲအမါလၢအမါအကပၤဖဲန့ၣ်လီၤ. ဒီးတနၤကျၢၤဆ့ၣ်နီၤခီဝဲအမါလီၤ. ဒီးတုၤလၢမုၢ်ဆ့ၣ်ထီၣ်န့ၣ် မုၢ်ကပီၤဆဲးလီၤလၢပဒ့ဘၣ်ဘၣ် ဆဲးလီၤဘၣ်အမါအမဲာ်, ဆဲးလီၤဘၣ်အမါအမဲာ်တဘျီန့ၣ် မၤသးအမါန့ၣ် ဖုသ့ၣ်နီၣ်ထီၣ်, ဖုသ့ၣ်နီၣ်ထီၣ်ဝဲတဲဝဲဒၣ်, တဲဝဲကတိၤထီၣ်ဝဲတၢ်ဝဲတဲဝဲအဝၤဒဲး, မၤသးဒ်သိးယဟးလၢတၢ်လီၢ်ဖးယံၤတပူၤလီၤဒဲး, နၤစ့ၢ်ကီးနလဲၤလၢဖဲလဲၣ်ဒဲး တဲဝဲအဝၤန့ၣ်, ဘၣ်အဝၤတဲအီၤဒ်အံၤဒဲး ယတဟးနီတပူၤဘၣ်, ယအိၣ်ဒီးနၤထီဘိလီၤ. အဃိသတးဒီပုၢ်ဝဲၢ်သးဘိသ့ၣ်ဧၢ, ကစၢ်ယွၤလၢအကလုၢ်တီတဂၤန့ၣ် အိၣ်ဒီးပှၤထီဘိလီၤ. ကွၢ်လီၤပှၤဒ်သိးကမၤစၢၤပှၤအဂီၢ်လီၤ. တၢ်အရ့ဒိၣ်န့ၣ်မ့ၢ်ဒၣ်ဝဲ ပကဘၣ်ပာ်လီၤ ပတၢ်ကိၢ်တၢ်ဂီၤသ့ၣ်တဖၣ်, တၢ်လၢပကဘၣ်တဲဘၣ်အီၤသ့ၣ်တဖၣ် ပကတဲပျးအီၤ ပတၢ်ကီတၢ်ခဲ, ပတၢ်ကိၢ်တၢ်ဂီၤ, ဒ်သိးအဝဲကမၤတီကလုၢ်ဒီးကဆိၣ်ဂ့ၤပှၤန့ၣ်လီၤ. ဖံလံးပံးအခိၣ် 4 အဆၢဖိ 6 ဒီးအ 6 န့ၣ်တဲပှၤဒ်လဲၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. မ်တဟါညါအံၤ တၢ်ဟ့ၣ်ဂံၢ်ဟ့ၣ်ဂ့ၤဘါလိာ်သးတဆံးတက့ၢ်အံၤ ကဲထီၣ်တၢ်ဘျုးတၢ်ဖှိၣ်တၢ်ဂံၢ်တၢ်ဘါလၢ ပဒီပုၢ်ဝဲၢ်လၢအကနၣ်တၢ်ကိးဂၤဒဲးအဂီၢ်န့ၣ်တက့ၢ်. တၢ်ဘျုး ပစံးဘျုးဘၣ် ပတံၤဒိၣ်မးလၢဟ့ၣ်ပှၤလၢကစၢ်ယွၤအကလုၢ်ကထါန့ၣ်လီၤ. အဝဲတဲဝဲဒၣ်ကစၢ်ယွၤမ့ၢ်ပှၤလၢအကလုၢ်တီ, အတံၤမ့ၢ်အဟးအီၣ်ဃုာ်နာ်က့ၤတၢ်န့ၣ် ကစၢ်ယွၤတပာ်တ့ၢ်အီၤဘၣ်အဃိ ပစံးဘျုးအီၤလၢ အဝဲဟ့ၣ်ပှၤလၢကစၢ်ယွၤအကလုၢ်ကထါန့ၣ်လီၤ. တမ့ၢ်ထဲအီၤတဂၤဘၣ် ပဝဲစ့ၢ်ကီးလီၤ. ယဲယနီၢ်ကစၢ်ဒၣ်ဝဲန့ၣ် တၢ်ကိၢ်တၢ်ဂီၤမ့ၢ်အိၣ်နာ်က့ၤလၢယသးပူၤန့ၣ် ယဟံၣ်ဖိဃီဖိ ယတတဲအီၤဘၣ်. ယတဲကစၢ်ယွၤတဲတဲတဲ ကီၢ်လၢသးကီၢ်မ့ၢ်တကဲ ကီၢ်မ့ၢ်တကီမး ယတဲဘၣ် သရၣ်ဒိၣ်တဂၤလီၤ ပှၤဂၤဒ်တအိၣ်ဘၣ်. ပစံးဘျုးယွၤဒိၣ်မးလၢအိၣ်ဒီးအကလုၢ်လၢအတီန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢသရၣ်မုၣ်မုၣ်ဒါအဖိမုၣ်အခါ အိၣ်ဃုာ်ဒီးတၢ်ထၢဖှိၣ် ပှၤလၢကလုၢ်ထီၣ်န့ၢ်ပှၤတူၢ်မးဘူၣ်န့ၣ် မ့ၢ်ဝဲဒၣ်ပညါသီစ့န့ၣ်လီၤ. လုၢ်ထီၣ်က့ၤပတၢ်မၤဘူၣ်, လၢပှဲၤဒီးမူဝဲလၢထူလီၤယိာ် တၢ်အဲၣ်ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, ပစံးဘျုးက့ၤနၤလၢပသးဒီဖျၢၣ်လီၤ. ကစၢ်ပာ်မူပှၤ, ကစၢ်ဆိၣ်ဂ့ၤပှၤ, ကစၢ်လုၢ်အီၣ်လုၢ်အီပှၤ, တနံၤဒီးတနံၤ တၢ်အိၣ်မူ ပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အဃိကစၢ် ပစံးဘျုးက့ၤနၤလၢပသးဒီဖျၢၣ်မးလီၤ. မ်နမံၤကဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, ကတီၢ်ဒီးနၣ်ရံၣ်အံၤ ပဝဲလၢပဟဲဘူၣ်ထီၣ်ဘါထီၣ်နၤသ့ၣ်တဖၣ် ပဟဲစိာ်စ့ၢ်ကီးဒီးပတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. တၢ်မၤဘူၣ်ဖိသ့ၣ်တဖၣ်ကဟဲဝဲလၢကျဲအါမံၤအါမျိုးန့ၣ်လီၤ. မ့ၢ်တကဆှီဒီးပဃ့ကညးလၢကစၢ်ကမၤဆှီထီၣ်က့ၤအီၤဒီးကစၢ်ကသူလၢ်ဘၣ်လၢကစၢ်အဘီအမုၢ်တၢ်ဒိးလဲၤထီၣ်လဲၤထီအပူၤန့ၣ် ကစၢ်မ့ၢ်ပတၢ်ဃ့ကညးနၤလီၤ. ဒီးစုဖိလၢအဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤအါန့ၢ်ဒိၣ်န့ၢ်အလီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, တၢ်ဆၢကတီၢ် တၢ်မ့ၢ်အိၣ်သးဒ်လဲၣ်ဒ်လဲၣ်ဒီးပသ့ၣ်ညါလၢကစၢ် တလဲၤသဒၣ်ပှၤဘၣ်, ကစၢ်ဆိၣ်ဂ့ၤဆိၣ်ဝါပှၤ, ကစၢ်အိၣ်ဒီးပှၤကိးမုၢ်နံၤမုၢ်နၤဒဲးလီၤ. အဃိဒီးကစၢ် ကွၢ်ကပာ်ဂံၢ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်သ့ၣ်တဖၣ်န့ၣ်ခဲလၢာ်န့ၣ်တက့ၢ်. ဆိၣ်ဂ့ၤဒီးပၢဒီးပၢၤဘၣ်ဒံးပဝဲသ့ၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စုဖိသ့ၣ်တဖၣ်လၢအဟဲစိာ်ဒီးတၢ်မၤဘူၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ကအိၣ်ဒီးတၢ်ဟ့ၣ် ကအိၣ်ဒီးတၢ်မုၢ်လၢ်, အဃိဒီးပတၢ်ဟ့ၣ်တၢ်မုၢ်လၢ်သ့ၣ်တဖၣ် သုတလီၤတူာ်လီၤကာ်တဂ့ၤအဂီၢ်န့ၣ် ကစၢ်ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ပကသ့မ့ၢ်ပှၤလၢအစံးဘျုးစံးဖှိၣ်စံးထီၣ်ပတြၢၤနၤထီဘိတဘိယူၢ်ဃီန့ၣ် ဟ့ၣ်ပှၤသးတၢ်ကူၣ်သ့တၢ်သးဖးတၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤန့ၣ်တက့ၢ်. ပၢ်ကစၢ်အိၣ်လၢမူခိၣ်ဧၢ, ပဃ့ထီၣ်ကိးထီၣ်နၤလၢနၤ ကွၢ်ကပာ်ဂံၢ်တၢ်ဂံၢ်စၢ်ဘါစၢ်, ဒီးပဃ့ဒီးပဒိးသန့ၤအီၤပသးလၢ ခိၣ်သးဘိခရံာ်မံၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. တလီၤတံၢ်ဝဲနီတဘျီ, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ် တစိၤလ့နီတဘျီ. ယ့ၣ်ၡူးအဲၣ်နၤ, ယ့ၣ်ၡူးအဲၣ်ယၤ, ယွၤအတၢ်အဲၣ်န့ၣ်လီၤပှဲၤလၢပဂီၢ်. နသူမ့ၢ်ဂ့ၤ, နဝၤမ့ၢ်ဂ့ၤ, ယွၤအတၢ်အဲၣ်အလဲၤတအိၣ်, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ် တလီၤတံၢ်ဝဲနီတဘျီ, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ် တစိၤလ့နီတဘျီ, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ် တလီၤတံၢ်ဝဲနီတဘျီ, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ် တစိၤလ့နီတဘျီ, ယွၤအတၢ်အဲၣ် တစိၤလ့နီတဘျီ. ပစံးဘျုးဘၣ်စ့ၢ်ကီး ပဖိမုၣ်သ့ၣ်တဖၣ်လၢသးဝံၣ်တၢ်မ့ၢ်ဂ့ၤ, ဒီးဒ့တၢ်မ့ၢ်ဂ့ၤန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်. ပစံးဘျုးကစၢ်ယွၤဒိၣ်မး, ဒီးပသးခုဒိၣ်မး လၢတဟါညါပနၢ်ဟူဘၣ်ကစၢ်အကလုၢ်ကထါ ခီဖျိလၢ ပတံၤပဒိၣ်နၢၤထူ ဒီးဒူၣ်ဖိထၢဖိ ညါခွံလါၡံမိၣ်ဒီးဒူၣ်ဖိထၢဖိ ဒီးပှၤလၢမၤသကိးတၢ်ဒီးကိးဒံနီၢ်ဂၤဒဲးဒီးဖိသ့ၣ်တဖၣ်လၢသူၣ်ဝံၣ်သးဆၢတၢ် ပသးခုဒိၣ်မးလၢပထံၣ်ဘၣ်က့ၤဖိမုၣ် လၢမ့ၢ်ဒၣ်နီၢ်ခွဲၣ် အဝဲဒၣ်ဟဲက့ၤတုၤဝဲဒၣ်ဂ့ၤဂ့ၤဘၣ်ဘၣ်အဃိစ့ၢ်ကီးန့ၣ်လီၤ. ဒီးတနံၤညါအံၤ ပဝဲသ့ၣ်တဖၣ် တနံၤညါအံၤန့ၣ် ပချုးန့ၢ်ကဒီးဝဲဒၣ် ထီလၣ်အမုၢ်နံၤ လၢပဝဲသ့ၣ်တဖၣ်အသီ 40 တၢ်ဘူၣ်တၢ်ဘါအဃိန့ၣ် ပအိၣ်စ့ၢ်ကီးဒီးတၢ်ပျၢ်ကၠိ တၢ်ရဲၣ်တၢ်ကျဲၤအဃိ ပသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ်သရၣ်သရၣ်မုၣ်သ့ၣ်တဖၣ်ဒီးကၠိဖိသ့ၣ်တဖၣ်လၢတနံၤညါအံၤ ပထီၣ်တၢ်ရဲၣ်တၢ်ကျဲၤ ဒီးတကးဒံးဘၣ် ပစံးဘျုးကစၢ်ယွၤဒိၣ်မးလၢပဒီသရၣ်မုၣ်ဖီကဘိၣ် အဝဲၢ်မုၣ်လၢအမ့ၢ်ဒၣ် ဒီပုၢ်ဝဲၢ်မုၣ် ပုၢ်ဒ့မုၣ်မုၢ်ယဲၢ် ပုၢ်ဒ့မုၣ်မုၢ်ယဲၢ် အဝဲဒၣ်ကွဲးအိၣ်ဖျဲၣ်ဘၣ်အသး ဒီးပနာ်လၢကကွဲးအိၣ်ဖျဲၣ်ဘၣ်သးဂ့ၤဝဲဂ့ၤဂ့ၤဘၣ်ဘၣ်လီၤ. ကအိၣ်ဆူၣ်ချ့ မိၢ်စ့ၢ်ကီးကအိၣ်ဆူၣ်ချ့ အဂ့ၢ်ဒ်လဲၣ် အဝဲဒၣ်အိၣ်ဒီးကအိၣ်အဆံး အခီၣ်ညီ သုတအိၣ်အဃိ ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ် ပဖံမုၢ်ကၠိၣ်ဒု ကစၢ်ဘျုးဖှိၣ်လီၤ. အဝဲမၤကဒီးကတိၤတၢ်ကဲကစီဒီ ဒီးကအိၣ်ဆူၣ်ချ့ထီၣ်က့ၤ 88 နံၣ်လံ အဝဲဒၣ် အကလံၤပူၤန့ၣ်လၢာ်အိၣ်ဆ့ကိ ကလံၤအါနဲတစဲး ဒီးပသ့ၣ်နီၣ်ဘါထုကဖၣ် လီၤဆီဒၣ်တၢ်ပဖိမုၣ်မ့ရံၤ အဝဲဒၣ်မ့ၢ်ဝဲဒၣ် ပဒီပုၢ်ဝဲၢ်လၢ ရှမ်းစံပူၤတကပၤလီၤ. မ့ၢ်ဒၣ်ပ William အမိၢ် အဝဲအိၣ်ဒီးအကီၢ်ဆါယံာ်လံ အိၣ်ယဲၢ်လါလံ အကီၢ်ယံာ်တခါန့ၣ်တဲဒၣ်ဆါ ဒီးလဲၤပျၢ်လၢကသံၣ်သရၣ် ကသံၣ်သရၣ်တတဲတၢ်နီတမံၤဘၣ်. အဃိန့ၣ် ဘၣ်သ့ၣ်သ့ၣ်ဝဲဒၣ်တနွံညါအံၤဒီးပကလဲၤလီၤလၢဝ့ၢ်တကူၣ် အဃိပသ့ၣ်နီၣ်ဘါထုကဖၣ်လၢပပုၢ်ဒ့မုၣ်မ့ရံၤ လၢ William မိၢ်အဂီၢ်အံၤစ့ၢ်ကီးန့ၣ်လီၤ. ဒီးအဂၤဒ်မ့ၢ်ဒၣ်ထံကီၢ်လီၤ. ပထံၣ်ဘၣ်ကဘီယူၤသ့ၣ်တဖၣ်ယူၤထဲဒု တမ့ၢ်ကလဲၤရှဲယံာ်နၢ် ယံာ်ခးဖိတၢ်ဖိဘၣ် ကမ့ၢ်ဒၣ်ကလဲၤခးတၢ်လီၤ. အဃိပသ့ၣ်နီၣ်ဘါထုကဖၣ် လၢပထံကီၢ်တဘ့ၣ်အံၤ ဒီးဒိၣ်ကတၢၢ် ပကွဲမုာ်ဘၣ်စ့ၢ်ကီး ယွၤပှၤမုၣ်ကိးဒံနီၢ်ဂၤဒဲး လၢနွံလၢကဟဲန့ၣ် မ့ၢ်ဒၣ်နွံစီဆှံ လၢမ့ၢ်ဒၣ် ကအိၣ်ဒီးတၢ်သ့ၣ်နီၣ်ဘူၣ်စီဆှံကိးမုၢ်ဟါလီၤ. အဃိန့ၣ် ပပာ်လီၤပသးလၢစးထီၣ်လၢ Monday တုၤလၢမုၢ်ယဲၢ်နံၤန့ၣ် ပဝဲသ့ၣ်တဖၣ် ဂီၤခီ dawn prayer ဝံၤဒီး ပကစးထီၣ်ဒၣ်တၢ်ဒုၣ်တၢ်အီၣ်တၢ်ထုကဖၣ်တုၤလၢမုၢ်ဆါခီ 12 နၣ်ရံၣ်, တၢ်ထုကဖၣ်လၢပထံပကီၢ်အဂီၢ်လီၤဆီဒၣ်တၢ် ခဲအံၤလၢဖိသၣ်စၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ထၢဝဲဒၣ်စရီလၢမ့ၢ်ဒၣ် သုးစရီန့ၣ်အဃိ ပကသ့ၣ်နီၣ်ဘၣ် ပကဘါထုကဖၣ်ဒၣ်တၢ်ဂ့ၢ်န့ၣ်လီၤ. ပှၤလၢအသးစဲ ဒီးပှၤလၢအဲၣ်ဒိးမၤသကိးတၢ်ဒီးပှၤသ့ၣ်တဖၣ်ဟဲသ့လီၤ. မ့ၢ်ဒၣ်တၢ်ပာ်ဖှိၣ်သးတၢ်ထုကဖၣ်လီၤ. အဃိန့ၣ် ပကွဲမုာ်ပှၤကိးဂၤဒဲးစ့ၢ်ကီးန့ၣ်လီၤ. ဒီးတၢ်ဘါဝံၤဒ်န့ၣ် ဒ်ပတဲတ့ၢ်အသိး ပကဟံးန့ၢ်မံးနံး 30 လၢတၢ်ကၠီသကိးတၢ်သးဝံၣ်န့ၣ်လီၤ. အဂ့ၢ်ဒ်လဲၣ် ပသးကမၤဝဲဒၣ် တၢ်ခရံာ်ဂဲၤဆၢသမူထီၣ်က့ၤကဲထါတၢ်န့ၣ်လီၤ. အဃိန့ၣ် ပကၠီတဟါမံးနံး 30 မံးနံး 30 လီၤ. ပကွဲမုာ်ဘၣ်ပှၤကိးဂၤဒဲး လၢကမၤသကိးတၢ်ဒီးပှၤန့ၣ်လီၤ. ပကွဲမုာ်ဘၣ်စ့ၢ်ကီး ပှၤလၢတသ့ၣ်ညါဒံးသ့ၣ်တဖၣ် ဝံသးစူၤက့ၤတဲဘၣ်အီၤ ပကသးအုးစံးထီၣ်ပတြၢၤကစၢ်ယွၤစတံးပှဲၤပှဲၤ မ့ၢ်တၢ်တခါလၢပအဲၣ်ဒိးကွဲမုာ်ဒီးမၤသကိးတၢ်, ဒီးပမၤတဂၤဒ်တသ့ကီဘၣ်, ပဘၣ်မၤသကိးတၢ်မၤလီၤ. အဂ့ၢ်ဒ်လဲၣ် ခရံာ်တၢ်အိၣ်ဖှိၣ်မ့ၢ်ဒၣ်တၢ်မၤသကိးတၢ်အလီၢ်လီၤ. အဃိန့ၣ် ကွဲမုာ်ပှၤကိးဂၤဒဲး စးထီၣ်လၢဒိၣ်ဆံးပြံသွါတုၤလၢပှၤလၢအဲၣ်တၢ်သူၣ်သးဆၢကိးဂၤဒဲး, ပကကၠီသကိးတၢ်သးဝံၣ် တၢ်ဘါဝံၤန့ၣ် မံးနံး 30 ဒီးမၤမံက့ၤအီၤမ့ၢ်ဒၣ်ပက့ၤအီၣ်သကိး လၢမ့ၢ်ပတၢ်ကွဲမုာ်ဒီးမ့ၢ်စ့ၢ်ကီးပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤလၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်အီၤဒီတကတီၢ်ညါလဲၤအသးလၢအဂ့ၤဝီအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပတံၤလၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးပညါလၢလုၢ်ထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, ပစံးဘျုးက့ၤအီၤ, ဒီးပဖိမုၣ်သ့ၣ်တဖၣ်လၢသူၣ်ဝံၣ်သးဆၢန့ၢ်ပတၢ်ဒီးဒ့န့ၢ်ပတၢ်သ့ၣ်တဖၣ်စ့ၢ်ကီး ပစံးဘျုးအီၤဒိၣ်မး, ဒီးလီၤဆီဒၣ်တၢ် ပစံးဘျုးဘၣ်စ့ၢ်ကီးပဖံလၢဒ့န့ၢ်ပတၢ်န့ၣ်လီၤ. ဒီးအါန့ၢ်ဒိၣ်န့ၣ်န့ၣ် ပစံးဘျုးဘၣ်စ့ၢ်ကီး မၤအ့ဒီးအဒီပုၢ်ဒီဝဲၢ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ်ဒီးဒိတၢ်ဂီၤသ့ၣ်တဖၣ်ခဲလၢာ် ပစံးဘျုးအီၤ, ဒီးပသရၣ်ဒိၣ်လၢ ဟ့ၣ်ပှၤလၢတၢ်ထုကဖၣ်အဂ့ၢ်သ့ၣ်တဖၣ်မ့ၢ်ဂ့ၤ, အဒိၣ်အအါ ပဒီပုၢ်ဒီဝဲၢ်လၢဘါယွၤလၢသရိာ်စိမိၤပူၤမ့ၢ်ဂ့ၤ, လၢကလံၤကျါကိးဒံနီၢ်ဂၤဒဲး ပစံးဘျုးဘၣ်စ့ၢ်ကီးသုဒိၣ်မး, တၢ်ဆၢကတီၢ်လၢအိၣ်လီၤတဲာ် တၢ်ဆၢကတီၢ်ဒ်အံၤ ပကပာ်ဖှိၣ်ဘၣ်ဒ်ပသးအဂီၢ်န့ၣ် ပကွဲမုာ်ဘၣ်သုကိးဂၤဒဲးန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်, ဒီးပကသးဝံၣ်တၢ်ထုကဖၣ်ထဲတဆၢအီၤမ့ၢ်ဝံၤ, ဒီးပညါတဘိ ကဆှၢပှၤလၢတၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲအီၤလၢဒိကနၣ်စၢၤ, ဒီးပသရၣ်ဒိၣ်ကဆိၣ်ဂ့ၤပျၢ်န့ၢ်က့ၤပတၢ်န့ၣ်လီၤ. ပစံးဘျုးဘၣ်စ့ၢ်ကီးအီၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. လုၢ်ထီၣ်လိၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကမူ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ, နပာ်မူပှၤ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနဆှၢခီဖျိပှၤ ကိးစဲးကၣ်ဒဲး လၢဂီၤထၢၣ်သၢ ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သးခုတကးဒံးဘၣ်, ဒီးတနံၤညါဖံးမၤလဲၤက့ၤတဂၤဒီးတဂၤလၢပလီၢ်ပကျဲဒၣ်ဝဲ, ဒီးခဲအံၤဆၢကတီၢ် ပဟဲပာ်ဖှိၣ်ထီၣ်ပသးလၢဟါခီလီၤ လ့တၢ်တၢ်ဘူၣ်တၢ်ဘါ 35 သီတသီ မ့ၢ်တၢ်ဘူၣ်တၢ်ဘါလၢ တၢ်သဂၢၢ်ကစၢ် ဂဲၤဆၢထၢၣ်သမူထီၣ်က့ၤအတၢ်ဘါ, ဒီးပပာ်လုၢ်ပာ်ပှ့ၤအဃိသတးဒီး ပဝဲသ့ၣ်အါဒံအါဂၤ ပပာ်ဖှိၣ်ထီၣ်ပသးလၢသရိာ်စိမိၤအပူၤ, တကးဒံးဘၣ်လၢကလံၤကျါလၢထံလီၢ်ကီၢ်ပူၤလၢလီၤဘူးလီၤယံၤခဲလၢာ်, တကးဒံးဘၣ်လၢထံယံၤကီၢ်ယံၤသ့ၣ်တဖၣ်စ့ၢ်ကီး, မိၢ်ပၢ်ခိၣ်နၢ်သရၣ်သမါပုၢ်ဝဲၢ်သ့ၣ်တဖၣ် ပာ်ဖှိၣ်ထီၣ်အသးဃုာ်ဒီးပှၤ, ဒီးသုးဘူးဃီၤသးဆူနအိၣ်လီၤ. ပၢ်စီဆှံယွၤဧၢ, ပဘူၣ်ထီၣ်ဘါထီၣ်ဘၣ်နၤ ပှဲၤဒီးတၢ်သူၣ်အိၣ်သးအိၣ်ပှဲၤဒီးတၢ်ဆီၣ်လီၤသးန့ၣ်လီၤ. တၢ်ဘျုးဒိၣ်မးလၢနဟ့ၣ်ပှၤတၢ်ခွဲးတၢ်ယာ်ဒ်အံၤအဃိလီၤ. ပမ့တမ့ၢ်ပှၤတၢ်ဒဲးဘးဖိလၢၤဘၣ်ဆၣ်သနာ်က့ဒီး ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ပလၢပှဲၤဒီးတၢ်သရူးကမၣ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ ခီဖျိကစၢ်ခရံာ်သးဘိအဃိသတးဒီး ပနုာ်လီၤဘၣ်ဆူနမဲာ်ညါ ပှဲၤဒီးတၢ်သဘျ့, ပှဲၤဒီးတၢ်သူၣ်ဒူသးဒူ တၢ်သူၣ်လၢသးလၢအဃိသတးဒီး ပစံးဘျုးနၤဒိၣ်မးလီၤ. ပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. ပစံးဘျုးနၤလၢပအိၣ်အါဒံအါဂၤဒီး ပပာ်ဖှိၣ်ထီၣ်ပသး ပဘူၣ်ထီၣ်ဘါထီၣ်ဘၣ်နၤ ပှဲၤဒီးတၢ်သးခုအဃိလီၤ. တဟါညါအံၤ နဟ့ၣ်ပှၤတၢ်အခွဲးတၢ်ယာ်လၢပကနၢ်ဟူဘၣ်နကလုၢ်ကထါ ခီဖျိနဖိခွါဟ့ၣ်ခီဟ့ၣ်နီၤပှၤ, ပသ့ၣ်ညါဘၣ်တလီၢ်လီၢ်ဘၣ်ဆၣ်ဒီး ပအိၣ်ဒီးတၢ်သးသပ့ၤထီဘိ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတခါခါ, တၢ်ချုးခံနီၢ်သးတခါခါဒီး ပသူၣ်သပ့ၤသးသပ့ၤလၢပကဘၣ်ဃ့ၢ်ဆူနအိၣ်လီၤ. အဃိသတးဒီးတဟါညါအံၤ နဖိခွါဟ့ၣ်ခီဟ့ၣ်နီၤပှၤ လၢ ဒုးသ့ၣ်နီၣ်ထီၣ်ပှၤလၢ နမ့ၢ်တၢ်မၤစၢၤပှၤအလီၢ်, လၢတၢ်ကိၢ်တၢ်ဂီၤတၢ်ကီတၢ်ခဲအခါ နမ့ၢ်ပဂံၢ်ပဘါတၢ်သန့ၤအသးအလီၢ်, အဃိသတးဒီးပၢ်စီဆှံယွၤဧၢ, ပစံးဘျုးနၤဒိၣ်မးလီၤ. ဆိၣ်ဂ့ၤဘၣ်နဖိခွါသရၣ် လၢအတၢ်အိၣ်မူပူၤ မ့ၢ်ပှၤတဂၤလၢ အဲၣ်နၤ သန့ၤသးလၢနၤ ဒီးဖဲတၢ်သ့အိၣ်ဒီးအီၤန့ၣ် ဖဲတၢ်ချုးအခါန့ၣ် ဟ့ၣ်လီၤသးလၢနဘီနမုၢ်အဂီၢ်လီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤ တၢ်ဖံးတၢ်မၤ ခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢနၤ, ဒီးဆူညါအတၢ်အိၣ်မူကမၤလၤကပီၤဘၣ်ဒံးနၤကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ်လၢပၢၤန့ၢ်ပှၤလီၤဆ့ၣ်နီၤ, တဝံခိၣ်ဒိၣ်ခံဃၢဘၣ်, တဘျီလၢ်လၢ် ဒ်အမ့ၢ်ပဒူၣ်ပထၢအသိးဒီး မၤစၢၤပှၤထီဘိအဃိသတးဒီး ဆိၣ်ဂ့ၤအီၤလၢအတၢ်အိၣ်မူပူၤ ဃုာ်ဒီးအဟံၣ်ဖိဃီဖိကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပပုၢ်ဒ့မုၣ်လၢလုၢ်ထီၣ်တၢ်မၤဘူၣ်စ့ၢ်ကီး, အဝဲစ့ၢ်ကီးဘၣ်အိၣ်လၢတၢ်ဖံးတၢ်မၤဆီၣ်ကရၢၢ်ပူၤထီဘိလီၤ. ခဲအံၤအဟဲက့ၤဆၢကတီၢ် ဒီးမၤသကိးတၢ်ဒီးပှၤ, ဒီးအိၣ်ဒီးတၢ်သးခုလၢနပူၤထီဘိလီၤ. အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤ ဃုာ်ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဆိၣ်ဂ့ၤဘၣ်ပသရၣ်မုၣ်လၢ ဒ့န့ၢ်ပှၤတၢ်ဟ့ၣ်လီၤအသးလၢနဘီနမုၢ်အဂီၢ် ခီဖျိတၢ်ဒ့တၢ်အူ လၢသးပှၢ်အဆၢကတီၢ်ဒၣ်လဲာ် တတ့ၢ်စၢ်လီၤအဂံၢ်ဘါနီတစဲးဘၣ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ကသးခုဘၣ်ဒံးဝဲ, ကမၤလၤကပီၤဘၣ်ဒံးနၤလၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဖိမုၣ်လၢသူၣ်ဝံၣ်သးဆၢတၢ်သ့ၣ်တဖၣ်စ့ၢ်ကီး, ပဃ့အဝဲသ့ၣ်တၢ်မၤစၢၤ, ဒီးအဝဲသ့ၣ်အၢၣ်လီၤပှၤတဘျီဃီဒီးမၤစၢၤပှၤလီၤ. စံးဘျုးဘၣ်အဝဲသ့ၣ်ဒိၣ်မး, ဒီးဆိၣ်ဂ့ၤဘၣ်အဝဲသ့ၣ်လၢအတၢ်အိၣ်မူဆူညါ, ဒ်အမ့ၢ်ပှၤသးစၢ်သ့ၣ်တဖၣ်စ့ၢ်ကီး, ကဖျိးစိလၢအတၢ်အိၣ်မူပူၤ, လၢတၢ်ဖံးတၢ်မၤပူၤ, ကကဲထီၣ်တၢ်ဂံၢ်တၢ်ဘါလၢ မိၢ်ပၢ်သရၣ်သမါသ့ၣ်တဖၣ်အဂီၢ်, တၢ်ဂံၢ်တၢ်ဘါလၢတၢ်အိၣ်ဖှိၣ်အဂီၢ် ဒ်အမ့ၢ်ခါဆူညါ ခိၣ်နၢ်သ့ၣ်တဖၣ်အသိးဒီး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤဘၣ်နၤဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ်လၢဖီၣ်န့ၢ်ပှၤဆဲးဖီကဟၣ်, ခီဖျိလၢအဝဲအတၢ်ဟ့ၣ်လီၤသးအဃိသတးဒီး ပရၤလီၤဘၣ်နကလုၢ်ကထါ, ဒီးပှၤလၢထံယံၤကီၢ်ယံၤတၢ်လီၢ်ယံၤသ့ၣ်တဖၣ်နၢ်ဟူဘၣ်ဝဲ ရှဲရှဲ, ဒီးဘူၣ်သကိးဘါသကိးတၢ်ဒီးပှၤပှဲၤဒီးတၢ်သးခုအဃိသတးဒီး ပစံးဘျုးအီၤ, ဒီးပစံးဘျုးနၤလၢနဟ့ၣ်ပှၤဖိမုၣ်ဒ်အံၤအဃိလီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤလၢလၢပှဲၤပှဲၤ, လၢအတၢ်အိၣ်မူခါဆူညါ, ကဘၣ်မၤဒ်လဲၣ်, ကဘၣ်လဲၤဒ်လဲၣ်, ကဘၣ်ပိာ်ကျဲဒ်လဲၣ်, ဒုးသ့ၣ်ညါအီၤဒီးဆှၢအီၤလၢနစုစီဆှံ တုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးနၤလီၤ. ပဖိမုၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီး, ဟ့ၣ်လီၤအဆၢကတီၢ် အနၣ်ရံၣ်သ့ၣ်တဖၣ်လၢနဘီနမုၢ်အဂီၢ်ဖဲတၢ်သ့အိၣ်ဒီးအီၤလီၤ. ဆိၣ်ဂ့ၤအီၤလၢအတၢ်အိၣ်မူလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢခရံာ်တၢ်အိၣ်ဖှိၣ်တဖုအံၤ, မ့ၢ်တၢ်အိၣ်ဖှိၣ်လၢအိၣ်ဒီးတၢ်ဃူတၢ်ဖိး, တကးဒံးဘၣ်အိၣ်ဒီးတၢ်လဲၤထီၣ်လဲၤထီအဃိသတးဒီး နပာ်ထီၣ်ထီအဝဲသ့ၣ်, ဒီးပှၤသ့ၣ်ညါအဝဲသ့ၣ်လၢ ကီးအါဘ့ၣ်န့ၣ် ပတဲသ့လီၤ. အဃိသတးဒီး ပစံးဘျုးနၤဒိၣ်မးလီၤ. နနာ်န့ၢ်ပတၢ်အိၣ်ဖှိၣ်သရၣ်ပှၤကွၢ်သိ, ဒီးနဟ့ၣ်အီၤမူဒါလၢအဃၢသ့ၣ်တဖၣ်, ဒီးအဝဲအနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢ ဟ့ၣ်လီၤသးကိးဆၢကတီၢ်ဒဲး ဒီးမၤလၢပှဲၤအမူဒါဒိၣ်မးန့ၣ်လီၤ. မ့ၢ်ပှၤတဂၤလၢပာ်စီဆှံအသး ဒီးဆှၢအသိသ့ၣ်တဖၣ်လၢကစၢ်အကျဲမ့ၢ်ကျဲတီတကးဒံးဘၣ်, ဒိးန့ၢ်ဘၣ်တၢ်နၢ်ဟူလၢကစၢ်, ဒိးန့ၢ်ဘၣ်တၢ်ထံၣ်တၢ်သ့ၣ်ညါလၢကစၢ်အဃိသတးဒီး ထီဘိထီဘိ ကစၢ်အကလုၢ်ကထါလၢအဝဲဟ့ၣ်လီၤ ဟ့ၣ်ခီဟ့ၣ်နီၤဝဲ လုၢ်အီၣ်လုၢ်အီပှၤသ့ၣ်တဖၣ်န့ၣ် အိၣ်ဒီးအထုးအစီ ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မးန့ၣ်လီၤ. မ့ၢ်ပနီၢ်သးအပၢ်လီၤ. အဃိသတးဒီးပၢ်ဧၢ, ပစံးဘျုးနၤလၢနဟ့ၣ်ပှၤ ပှၤကွၢ်သိလုၢ်ဒိၣ်ပှ့ၤဒိၣ်ဒ်အံၤလီၤ. လၢကစၢ်အဘီအမုၢ်အဂီၢ်န့ၣ် မၤတၢ်လၢာ်သးလီၤ. ဆိၣ်ဂ့ၤအီၤ လၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤ ခဲလၢာ်ခဲဆ့ လၢကစၢ်အဘီအမုၢ်အဂီၢ် မ့ၢ်တၢ်ဃုထၢသပှၢ်ဖးဒိၣ်အသိး, ပၢ်စီဆှံယွၤဧၢ, သူအီၤလၢနဘီနမုၢ်အဂီၢ် အါအါ ဒိၣ်ဒိၣ်မုၢ်မုၢ် မ့ၢ်ပတၢ်ဆှၢထီၣ်ဒီး ပတၢ်လုၢ်ထီၣ်ပသရၣ်ဒိၣ်တဂၤအံၤလၢနအိၣ်န့ၣ်လီၤ. အိၣ်စ့ၢ်ကီးဒီးပသရၣ်မုၣ်လၢဆၢထၢၣ်သဃဲၤဒၢးအီၤ ကဲထီၣ်တၢ်ဂံၢ်တၢ်ဘါလၢအဂီၢ်, ဒီးတိစၢၤမၤစၢၤအီၤလၢတၢ်လီၢ်ခံန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤပသရၣ်မုၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးလၢတၢ်ဖံးတၢ်မၤ လၢတၢ်တိစၢၤမၤစၢၤပသရၣ်မ့ၢ်ဂ့ၤ, လၢတၢ်လုၢ်ဒိၣ်ထီၣ်ဖိမုၣ်ဖိခွါခံဂၤမ့ၢ်ဂ့ၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါခံဂၤ ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤကသ့အဂီၢ်န့ၣ်, ပအးလီၤအဝဲသ့ၣ်လၢနစုပူၤလၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်ခံခီယၢ်ဘး, ဒီးပုၢ်ဝဲၢ်ခံခီယၢ်ဘးလၢမၤတၢ်သးခုကစီၣ်သ့ၣ်တဖၣ်, လၢတၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲး, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ တကးဒံးဘၣ်, လၢကစၢ်အတၢ်ဖံးတၢ်မၤအပူၤ, ကမၤဘၣ်ဒံးဝဲဆူညါပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်တဖုအံၤ, အိၣ်စ့ၢ်ကီးဒီးသးစၢ်တၢ်အိၣ်ဖှိၣ်သရၣ်, ဒီးသရၣ်မုၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီး ဝဲၤကျိၤသ့ၣ်တဖၣ်, ခိၣ်နၢ်သရၣ်သရၣ်မုၣ်သ့ၣ်တဖၣ်န့ၣ်လီၤ. ပှၤမုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်သရၣ်သရၣ်မုၣ်သ့ၣ်တဖၣ်လၢဘၣ်မူဘၣ်ဒါသ့ၣ်တဖၣ်ကိးဒံကိးဂၤဒဲး, ဒီးသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး, တဂၤဒီးတဂၤလၢအသနၢၣ်ဒၣ်ဝဲ, ဒ်မၤတ့ၢ်တၢ်ဃူဃူဖိးဖိး, ဒီးအိၣ်ဒီးခရံာ်တၢ်အိၣ်ဖှိၣ်တၢ်လဲၤထီၣ်လဲၤထီအသိးန့ၣ် ဆူညါမုၢ်နံၤမုၢ်သီလၢကဟဲစ့ၢ်ကီး, ကမ့ၢ်ဝဲဒၣ်တၢ်တမံၤဃီ, တၢ်ဒိၣ်န့ၢ်အါန့ၢ်အလီၢ်, ကမၤလၤကပီၤဘၣ်ကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်, ပၢ်စီဆှံယွၤဧၢ, သူဘၣ်အဝဲသ့ၣ်, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ခဲအံၤဆၢကတီၢ် ပၢ်စီဆှံယွၤဧၢ, ခီဖျိလၢသးစၢ်သ့ၣ်တဖၣ်အမံၤဘၣ်တၢ်ဆဲးလီၤအီၤလၢ ကဘၣ်မၤသုးအဃိသတးဒီး, ဟ့ၣ်ဒုးဃီထၢအါဒုၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, နမ့ၢ်တၢ်သန့ၤပသးအလီၢ်လီၤ. ဒ်တဟါညါအံၤတၢ်ကစီၣ်ဟ့ၣ်ဟဲဝဲဒၣ်အသိးန့ၣ်, နမ့ၢ်တၢ်မၤစၢၤပှၤအလီၢ်လီၤ. နမ့ၢ်တၢ်သန့ၤပသးအလီၢ်လီၤ. မ်ပဝဲသ့ၣ် ဟ့ၣ်ဒုးဃီထၢမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ပှၤကိးဒံကိးဂၤဒဲးလၢတၢ်လီၢ်ကိးပူၤလၢထံကီၢ်ဒီဘ့ၣ်, သုတအိၣ်ဒီးတၢ်ကိၢ်တၢ်ဂီၤ, သုတအိၣ်ဒီးတၢ်ဘၣ်ယိၣ်ဘၣ်ဘီတုၤဒၣ်လဲာ်န့ၣ်, သးပ့ၤနီၣ်သန့ၤသးလၢကစၢ်တဂ့ၤ. မ့မ့ၢ်တခီ ပကအိၣ်ဒီးတၢ်ပျံၤကစၢ်, တၢ်နာ်ကစၢ်, တၢ်အဲၣ်ကစၢ်, တၢ်သန့ၤပသးလၢကစၢ်, ဒီးပကဟံးန့ၢ်တၢ်ဂံၢ်တၢ်ဘါလၢကစၢ်အလၢအပှဲၤ, ပကအိၣ်ဒီးတၢ်နာ်အဒိၣ်အယိာ်, ပကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ပကမၤနၢၤတၢ်ခီဖျိကစၢ်အဂံၢ်ဘါကသ့အဂီၢ်န့ၣ်, ဝံသးစူၤပျဲနသးမုၢ်စီဆှံပၢပၢပှၤ, ဒီးနဲၣ်လိပှၤ ပှၤစူၢ်တၢ်နာ်တၢ်ကိးဒံကိးဂၤဒဲး လၢဆၢကတီၢ်ခဲအံၤဒီးဆူညါလၢပတၢ်အိၣ်မူပူၤန့ၣ်တက့ၢ်. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ် အိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢ မိၢ်ပၢ်လၢမၤတ့ၢ်တၢ်သ့ၣ်တဖၣ်လီၤ. ခဲအံၤလၢသးပှၢ်ဆၢကတီၢ် တနီၤနီၤအိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး လၢသးပှၢ်ဆၢကတီၢ် တမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်အဘါဘၣ်. ဖဲမၤဝဲသ့ၣ်ဘိၣ်ဘံဖိလံၤသ့ၣ်တဖၣ်လၢ တၢ်ထုကဖၣ်ထီဘိတဘိယူၢ်ဃီန့ၣ် ပသ့ၣ်ညါလီၤ. အဃိပစံးဘျုးကစၢ်သးဘိလၢဟ့ၣ်ပှၤမိၢ်ပၢ်လုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်, ဒီးပစံးဘျုးဘၣ်မိၢ်ပၢ်သ့ၣ်တဖၣ် လၢပသးဒီဖျၢၣ်ညါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဒီးတၢ်သူၣ်မံသးမုာ်တၢ်သူၣ်ခုသးခုလၢကစၢ်အပူၤ, ခီဖျိလၢထံၣ်ဘၣ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီ, တကးဒံးဘၣ် ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီ, အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံအဃိသတးဒီး အဝဲသ့ၣ်ကအိၣ်ဒီးတၢ်သူၣ်ခုသးခု တၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်န့ၣ်, ဆိၣ်ဂ့ၤဘၣ်ပမိၢ်ပပၢ်သးပှၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, သူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်တၢ်အိၣ်ဖှိၣ်အဂံၢ်အဘါလီၤ. မ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, သးစၢ်သ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်လၢ လုၢ်ထီၣ်တၢ်လၢ်ဖိသ့ၣ်တဖၣ် ခီဖျိတၢ်သူၣ်ဝံၣ်သးဆၢ, ခီဖျိတၢ်ဒ့တၢ်အူအဃိသတးဒီး ပစံးဘျုးနၤဒိၣ်မးလီၤ. ခဲအံၤတၢ်ကိၢ်ခါအဆၢကတီၢ် အဝဲသ့ၣ်အကၠိပျၢ်လံဒီး အိၣ်ဒၣ်ထီၣ်တၢ်ကိၢ်ခါတၢ်မၤလိန့ၣ်လီၤ. ဆိၣ်ဂ့ၤဘၣ်သးစၢ်သ့ၣ်တဖၣ်ကိးဒံကိးဂၤဒဲး, ဖိဒံဖိသၣ်သ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်မ့ၢ်မိၢ်ဂ့ၤပၢ်ဝါအဖိသ့ၣ်တဖၣ်အသိး, သရၣ်ဂ့ၤသမါဝါအဖိသ့ၣ်တဖၣ်အသိးဒီး, ဒိၣ်ထီၣ်လၢကစၢ်အကလုၢ်ကထါအပူၤ, လၢအတၢ်အိၣ်မူဆူညါကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, ဒီးဖျိးစိလၢအတၢ်မၤလိမ့ၢ်ဂ့ၤ, တၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်သးဘိ လၢအိၣ်တပူၤလၢ်လၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ်အိၣ်ဝဲဒၣ်အါမး လၢလဲၤဖံးလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီးလီၤ. မိၢ်သးစၢ်ပၢ်သးစၢ်တနီၤစ့ၢ်ကီး လဲၤမၤတၢ်လၢထံဂၤကီၢ်ဂၤစ့ၢ်ကီးန့ၣ်လီၤ. မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် လၢတၢ်ဖံးတၢ်မၤအပူၤ ကကဲထီၣ်တၢ်ကပီၤလၢပှၤလၢအဝဲသ့ၣ်အခိၣ်အဃၢၤသ့ၣ်တဖၣ်အဂီၢ်ကသ့စ့ၢ်ကီးန့ၣ်, ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ်တနီၤနီၤဒုးအိၣ်လၢသိကရၢအချၢလီၤ. ပၢ်စီဆှံယွၤဧၢ, ပမၤတသ့ဘၣ်, ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအသ့တၢ်လၢာ်လီၤ. အဃိသတးဒီး ဒ်နမ့ၢ်တၢ်ထူၣ်ဖျဲးအကစၢ်အသိးဒီး ဝံသးစူၤမၤထူၣ်ဖျဲးဘၣ်က့ၤ သူၣ်ဘီၣ်သးစၢ်လၢဘၣ်တၢ်စၢဃာ်အီၤလၢတၢ်အကလုာ်ကလုာ်သ့ၣ်တဖၣ်, ကထူၣ်ဖျဲးထီၣ်က့ၤဝဲ, ကအိၣ်ဒီးသးလၢပီၢ်ယၢ်လီၤက့ၤသး, ကဟဲက့ၤဆူသိကရၢအပူၤ ကကဲထီၣ်တၢ်သးခုလၢမိၢ်ပၢ်သ့ၣ်တဖၣ်အဂီၢ်, သရၣ်သမါသ့ၣ်တဖၣ်အဂီၢ်, ကကဲထီၣ်တၢ်သးခုလၢကစၢ်သးဘိအဂီၢ်အဒိၣ်ကတၢၢ်ကသ့န့ၣ် ပၢ်စီဆှံယွၤဧၢ, ဝံသးစူၤသးကညီၤ မၤစၢၤဘၣ်န့ၣ်တက့ၢ်. ပဆှၢထီၣ်ဖိဒ်န့ၣ်သ့ၣ်တဖၣ်ဆူနအိၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်အပူၤ အိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီးန့ၣ်လီၤ. ဆူတၢ်ဖံးတၢ်မၤသ့ၣ်တဖၣ်ဒုးတဒ်သိးဘၣ်. ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢစးထီၣ်တၢ်ဖံးတၢ်မၤဒီးကစၢ်သးဘိကိးဒံကိးဂၤဒဲးကိးဒူၣ်ဒဲးလီၤ. အဃိသတးဒီးဆိၣ်ဂ့ၤဘၣ်အဝဲသ့ၣ်တၢ်ဖံးတၢ်မၤ ဒိးစံးပြံသွါခဲလၢာ်ခဲဆ့, ကဘၣ်ဘျုးဘၣ်ဖှိၣ်လၢကစၢ်သးဘိ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးဆၢကတီၢ်မ့ၢ်ဘၣ်ဒီး ကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်သးခု, ဒီးမၤလၤကပီၤက့ၤကစၢ်သးဘိ, စံးဘျုးက့ၤကစၢ်သးဘိကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆၢကတီၢ်ခဲအံၤတၢ်ကိၢ်ဒိၣ်မး အဃိသတးဒီးဖိဆံးသ့ၣ်တဖၣ်, သူၣ်က့သးပှၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်လိယိာ်ကိၢ်ယိာ်အူ, ဒီးမ့ၢ်ဘျါက့ၤဝဲန့ၣ် တၢ်ကူၣ်တၢ်ခဲးန့ၣ်အိၣ်တီၢ်ဝဲ, ဒီးတၢ်ဘၣ်သမုာ်တနီၤနီၤန့ၣ် ဘၣ်တုၤဝဲဒၣ်နးဒိၣ်မးစ့ၢ်ကီးန့ၣ်လီၤ. အဃိသတးဒီးပဃ့ကညးနၤလီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပဖိပလံၤလၢဘၣ်ကွၢ်ဆၢၣ်မဲာ်တၢ်လိကိၢ်ယိာ်အူသ့ၣ်တဖၣ်, သူၣ်က့သးပှၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်သရၣ်မုၣ်ဖီကဘိၣ်ဝါအဝဲၢ်မုၣ်လီၤ. ပစံးဘျုးနၤလၢအဝဲကွဲးကါဘၣ်အသးဂ့ၤဂ့ၤဒီးဆံးစၢ်ဘၣ်အဖိဂ့ၤဂ့ၤလီၤ. ဘၣ်ဆၣ်သနာ်က့ဒီးအဝဲအိၣ်စ့ၢ်ကီးဒီးသွံၣ်ထီၣ်တၢ်ဆူးတၢ်ဆါ, ဒီးကိၣ်ဝၢၣ်အဆံးတၢ်ဆါသ့ၣ်တဖၣ်အဃိသတးဒီး ဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်ဆူးတၢ်ဆါန့ၣ်လီၤ. ပၢ်စီဆှံယွၤဧၢ, သးကညီၤဒီးလူလီၤဘၣ်က့ၤတၢ်ဆိၣ်ဂ့ၤ, ဒီးမၤဘျါက့ၤအီၤ, မိၢ်ဒီးဖိကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစံးလီၤဘၣ်က့ၤတၢ်ဆါဟံၣ်ဂ့ၤဂ့ၤဘၣ်ဘၣ်, ကအိၣ်က့ၤဒီးတၢ်စံးဘျုးနၤကသ့အဂီၢ်န့ၣ် ပဆှၢထီၣ်ဖိမုၣ်တဂၤအံၤလၢနအိၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်သရၣ်မုၣ်မနၤၡ့မိၢ်စ့ၢ်ကီးလီၤ. အကၠီညါလီၤ, အဝဲဟးတသ့ဘၣ်. မ့ၢ်ပှၤတဂၤလၢအဲၣ်နၤသန့ၤသးလၢနၤဒီး သးခုလၢဘူၣ်ထီၣ်ဘါထီၣ်နၤထီဘိတဘိယူၢ်ဃီလီၤ. ဘၣ်ဆၣ်သနာ်က့ဒီးခဲအံၤမ့ၢ်လၢဟးဝဲတသ့ဘၣ်အဃိသတးဒီးဟဲဝဲတတုၤဘၣ်. ဘၣ်ဆၣ်ဒီးလၢဟံၣ်လၢဃီထီဘိဘူၣ်သကိးဘါသကိးပှၤဒီးတၢ်လၢ line ဖီခိၣ်လီၤ. ဆိၣ်ဂ့ၤဘၣ်နဖိမုၣ်တဂၤအံၤ, ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, ဖိလံၤလၢ အံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး ကအိၣ်က့ၤဒီးတၢ်သးခု ကအိၣ်က့ၤဒီးတၢ်စံးဘျုးနၤကသ့အဂီၢ်န့ၣ် ဝံသးစူၤသးကညီၤ ဒီးလူလီၤဘၣ်က့ၤ နတၢ်ဆိၣ်ဂ့ၤလၢသရၣ်မုၣ်မနၤၡ့မိၣ်အဂီၢ်စ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မးလၢဖံမိၢ်ကၠိ ကိညၣ်ထီၣ်တစဲးအဃိလီၤ. သးပှၢ်လံ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကသးခုဘၣ်ဒံးလၢနပူၤ ကစံးဘျုးဘၣ်ဒံးနၤလၢအတၢ်အိၣ်မူပူၤကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပသ့ၣ်ညါဘၣ်လၢ ပဟံၣ်လီၢ်ခံဖဲန့ၣ်စ့ၢ်ကီး ဟံၣ်ဒူၣ်ဃီထၢ ခီဖျိလၢ မိၢ်သးပှၢ်တဂၤ နကိးက့ၤအီၤအဃိသတးဒီး ဟံၣ်ဒူၣ်ဃီထၢအိၣ်စ့ၢ်ကီးဒီးတၢ်မိၣ်တၢ်မးစ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်အဝဲသ့ၣ်လီၤ. မၤမုာ်မၤခုၣ်ဘၣ်အဝဲသ့ၣ်, ဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါလၢပှၤကညီဟ့ၣ်တသ့, ဒီးဟ့ၣ်က့ၤအဝဲသ့ၣ်တၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤလၢကစၢ်အပူၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပှၤဆူးပှၤဆါသ့ၣ်တဖၣ်ဒုးအိၣ်ဝဲဒၣ်အါမး လၢတၢ်ဆါဟံၣ်တၢ်ဆါဒၢး လၢဟံၣ်လၢဃီ လၢက့ပူၤပှၢ်ပူၤ လၢစံာ်ပူၤပျီပူၤ အိၣ်ဝဲဒၣ်အါမးန့ၣ်လီၤ. ဘၣ်မနုၤလဲၣ် ဆၢကတီၢ်ကီခဲဒိၣ်မး, တၢ်လဲၤတၢ်က့ၤကီခဲဒိၣ်မး, ကသံၣ်ကသီသ့ၣ်တဖၣ်ဒီးလုၢ်ဒိၣ်ပှ့ၤဆါဒိၣ်မးစ့ၢ်ကီးန့ၣ်လီၤ. ပှၤလၢအိၣ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် ဘၣ်ကူစါယါဘျါအသး, ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်ဒုး နပာ်လီၤအဝဲသ့ၣ် နဟ့ၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့ ဒီးအဝဲသ့ၣ်မၤတၢ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, နမ့ၢ်ပှၤမၤဘျါတၢ်အဂံၢ်ခီၣ်ထံးလီၤ. အဃိသတးဒီး ပဆၢထီၣ်ကယဲၢ်ပှၤဆူးပှၤဆါသ့ၣ်တဖၣ် အကလုာ်ကလုာ်ဆူနခီၣ်ထံးမဲာ်ညါလီၤ. ဝံသးစူၤသးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤ လၢအဝဲသ့ၣ်အလိၤ, ဒီးဝံသးစူၤမၤဘျါဘၣ်က့ၤအဝဲသ့ၣ်န့ၣ်တက့ၢ်. ပှၤဘၣ် cancer မ့ၢ်ဂ့ၤ, ပှၤဘၣ်ကလံၤတၢ်ဆါမ့ၢ်ဂ့ၤ, ပှၤဘၣ်သွံၣ်ထီၣ်တၢ်ဆါမ့ၢ်ဂ့ၤ, ပှၤဘၣ်ကဖုတၢ်ဆါမ့ၢ်ဂ့ၤ, ပှၤဘၣ်သွံၣ်ဆၢဆံၣ်ဆၢတၢ်ဆါမ့ၢ်ဂ့ၤ, ထူၣ်ဖျးတဘၣ်လီၢ်ဘၣ်စးမ့ၢ်ဂ့ၤ, ပှၤဘၣ်သွ့လ့ဘဲနၤ, ဒီးလ့ဘဲနၤ, အယံာ်ဘျါလ့ဘဲနၤသ့ၣ်တဖၣ်မ့ၢ်ဂ့ၤ, ပှၤလၢကလံၤဒိအီၤသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, ထီဘိထီဘိပသရၣ်ဒိၣ်ယၢၤထီၣ်အမံၤတဂၤဘၣ်တဂၤ, ဒီးဆှၢထီၣ်လၢနအိၣ်ဃုာ်ဒီးပဝဲသ့ၣ်လၢသးတဖျၢၣ်ဃီလီၤ. ပနာ်ဒီးပသ့ၣ်ညါလၢနနၢ်ဟူဒီးနသ့ၣ်ညါလီၤ. အဃိသတးဒီးပၢ်ယွၤဧၢ, ဝံသးစူၤသးကညီၤဒီးလူလီၤဘၣ်က့ၤတၢ်ဆိၣ်ဂ့ၤလၢအဝဲသ့ၣ်အဖီခိၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပှၤလၢအိၣ်လၢစံာ်ပူၤပျီပူၤသ့ၣ်တဖၣ် ကသံၣ်ကသီတအိၣ်ဘၣ် တၢ်ကီတၢ်ခဲလီၤ. ဘၣ်ဆၣ်ဒီးပၢ်ဧၢ, နတ့လီၤသ့ၣ်ဂံၢ်ဝၣ်စၢသ့ၣ်လးဝၣ်လးသ့ၣ်တဖၣ်လၢ အဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤ ဒုးနဲၣ်အဝဲသ့ၣ် သ့ၣ်လးဝၣ်လးလၢကကဲထီၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ သ့ၣ်ဂံၢ်ဝၣ်စၢလၢ ကကူစါယါဘျါအဝဲသ့ၣ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်ဒီးလူလီၤဘၣ်က့ၤနတၢ်ဆိၣ်ဂ့ၤန့ၣ်တက့ၢ်. ထံကီၢ်တမုာ်နီတစဲးဘၣ်, တၢ်ဒုးတၢ်ယၤသ့ၣ်တဖၣ်ဆူၣ်ဝဲဒၣ်လၢတၢ်လီၢ်အါပူၤအါတီၤ, ပူၤပူၤဝဲလၢဘၣ်ဃ့ၢ်မှံဟးဖျိး သုးလီၢ်သုးကျဲသ့ၣ်တဖၣ်အိၣ်ဝဲဒၣ်အါမးလၢ ကီၢ်ဒီတဘ့ၣ်ညါအပူၤစ့ၢ်ကီးန့ၣ်လီၤ. ခဲအံၤပသ့ၣ်ညါဘၣ်လၢ ကီၢ်ဖးပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးဒီးပဃ့ကညးကစၢ်သးဘိလီၤ. ပၢ်ဧၢ, ဒီသဒၢဘၣ် နဖိနလံၤသ့ၣ်တဖၣ် သုတဘၣ်ကွၢ်ဆၢၣ်မဲာ်ဒီး တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးတဂ့ၤ, မ့မ့ၢ်တခီကပူၤဖျဲးဒီး ကအိၣ်ဘၣ်လၢတၢ်တဒၢအလီၢ်, ကအီၣ်ဘၣ်ဂ့ၤဂ့ၤ, ကအိၣ်ဘၣ်ဂ့ၤဂ့ၤ, ကပူၤဖျဲးဒီးတၢ်ဆူးတၢ်ဆါအၢသီတၢ်ဘၣ်ဒိဘၣ်ထံးကသ့အဂီၢ်စ့ၢ်ကီးန့ၣ်, ပဆှၢထီၣ်အဝဲသ့ၣ်ဆူနခီၣ်ထံးမဲာ်ညါဒီး ပဃ့ကညးကစၢ်သးဘိလီၤ. နမ့ၢ်တၢ်သ့တၢ်လၢာ်ကစၢ်လီၤ. နမ့ၢ်တၢ်သးကညီၤကစၢ်လီၤ. အဃိသတးဒီးပၢ်ဧၢ, ပကိးထီၣ်နၤလီၤ. ဝံသးစူၤသးကညီၤဒီး ဘျါကွံာ်ပတၢ်ကမၣ်ဒီး ဒိကနၣ်လၢ်ဘၣ်ပတၢ်ထုကဖၣ်ဒီး မၤလၢပှဲၤဘၣ် မၤပူၤဖျဲးဘၣ် နဖိနလံၤလၢဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲဒ်အံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢပဝဲသ့ၣ်ပအိၣ်ဘၣ်ဖဲအံၤ ပအိၣ်ဘၣ်ဂ့ၤဂ့ၤ ပအီၣ်ဘၣ်ဂ့ၤဂ့ၤလီၤ. ပသ့ၣ်နီၣ်ထီၣ်ပှၤလၢအီၣ်တလၢအီတလၢ ကူတလၢကၤတလၢ ဘၣ်ကွၢ်ဆၢၣ်မဲာ်ဒီး စုတလၢပှဲၤခီၣ်တလၢပှဲၤ တၢ်ဘၣ်ဒိဘၣ်ထံး ဟံၣ်တအိၣ်ဃီတအိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, မ့ၢ်နစုတၢ်ဘၣ်တ့သ့ၣ်တဖၣ်လီၤ. ဝံသးစူၤသးကညီၤလူလီၤဘၣ်နတၢ်ဆိၣ်ဂ့ၤလၢအဝဲသ့ၣ်အဂီၢ် လၢအကြၢးဒီးအဝဲသ့ၣ်ကိးဒံကိးဂၤဒဲးအဖီခိၣ်စ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးပၢ်သ့ၣ်တဖၣ်တၢ်မၤလိလံာ်စီဆှံန့ၣ်လီၤ. ပၢ်စီဆှံယွၤဧၢ, ပၢ်သ့ၣ်တဖၣ်အိၣ်ဒီးတၢ်မူထီၣ်ဂဲၤထီၣ်အဃိ ပစံးဘျုးနၤဒိၣ်မးလီၤ. ဆိၣ်ဂ့ၤသရၣ်သမါလၢ လုၢ်အီၣ်လုၢ်အီအဝဲသ့ၣ်လၢကစၢ်အကလုၢ်ကထါကိးဒံကိးဂၤဒဲး အဝဲသ့ၣ်စ့ၢ်ကီးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမ့ၢ်တၢ်ကတိၤသ့ၣ်တဖၣ် ကစၢ်အကလုၢ်ကထါသ့ၣ်တဖၣ် ဟဲလၢကစၢ်သးဘိ ပၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ဂဲၤသးဂဲၤ ဒီးကမ့ၢ်စဲဃဲၤတၢ်အိၣ်ဖှိၣ်သရၣ်လၢဟံၣ်ပူၤဃီပူၤ လၢထူၣ်စုနဲၣ်ကျဲ ဖိမါလၢကစၢ်အကျဲမ့ၢ်ကျဲတီ ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ပၢ်သ့ၣ်တဖၣ် ဒီးဆိၣ်ဂ့ၤဘၣ်နီၢ်သးအပၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနွံညါအံၤစ့ၢ်ကီး ပကဒိးန့ၢ်ဘၣ်စ့ၢ်ကီးထီလာ်အမုၢ်နံၤန့ၣ်လီၤ. ဒီးတၢ်ကိၢ်ခါတၢ်မၤလိစ့ၢ်ကီးကပျၢ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်သရၣ်သမါလၢသိၣ်လိနဲၣ်ယုၤဖိဒံဖိသၣ်သ့ၣ်တဖၣ်ကိးဂၤဒဲး, ဒီးဖိဒံဖိသၣ်လၢမၤလိတၢ်သ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်ဆူးတၢ်ဆါ, ပသကဂၢၢ်ဘၣ်ထီလာ်အမုၢ်နံၤ ပှဲၤဒီးတၢ်သးခု, အဝဲသ့ၣ်တၢ်ဂဲၤရဲၣ်တၢ်ကျဲၤခဲလၢာ်ခဲဆ့န့ၣ် ကအိၣ်ဒီးတၢ်လၢတၢ်ပှဲၤ, ဒီးကလီၣ်ဖျါထီၣ်ကစၢ်အစိကမီၤလၤကပီၤ, ဒီးကမ့ၢ်တၢ်မၤလၤကပီၤကစၢ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တဘျီဃီဃုာ်ဒီး ပသ့ၣ်နီၣ်ထီၣ် ပဖိမုၣ် Mary လီၤ. William ဖိအမိၢ်လီၤ. အဝဲစ့ၢ်ကီးအကီၢ်ဆါယံာ်လံ, ပသ့ၣ်ညါဘၣ်ပနၢ်ဟူဘၣ်ဒ်န့ၣ်လီၤ. ပၢ်ဧၢ, ဆိၣ်ဂ့ၤမၤစၢၤဒီးမၤဘျါဘၣ်က့ၤန့ၣ်တက့ၢ်. ကသံၣ်သရၣ်မ့ၢ်တထံၣ် အဝဲအတၢ်ဆါဘၣ်ဆၣ်သနာ်က့ဒီး နထံၣ်နသ့ၣ်ညါလီၤ, နတ့အီၤလီၤ. အထူၣ်အပျၢ်အဃံအကွဲအသွံၣ်အထံခဲလၢာ်ခဲဆ့န့ၣ် တအိၣ်တဒၢလၢနမဲာ်ညါနီတပူၤဘၣ်. လၢအအိၣ်ညါပူၤ တၢ်လၢအတဂ့ၤတဝါန့ၣ် မၤဟါမၢ်ကွံာ်ဒီးပၢနုာ်န့ၢ်အီၤတၢ်ဂ့ၤတၢ်ဝါ, အဃံအကွဲလၢအတဂ့ၤန့ၣ် မၤဟါမၢ်ကွံာ်ပၢနုာ်န့ၢ်အီၤ, အဃံအကွဲလၢအဂ့ၤ ပၢနုာ်န့ၢ်အီၤ, အထူၣ်အပျၢ်လၢအဂ့ၤ, အဖံးအညၣ်လၢအဂ့ၤ, အသွံၣ်အထံလၢအဂ့ၤ, အကီၢ်ဆါတခါအံၤကဘျါက့ၤဝဲခီဖျိ ကစၢ်ခရံာ်အမံၤစီဆှံကသ့အဂီၢ်န့ၣ် ပၢ်ဧၢ, ပဆှၢထီၣ်နဖိမုၣ်တဂၤအံၤလၢနခီၣ်ထံးမဲာ်ညါ လၢသးဒီဖျၢၣ်န့ၣ်လီၤ. ဒီးတကးဒံးဘၣ် ပၢ်စီဆှံယွၤဧၢ, ပအိၣ်ဒီးစ့ၢ်ကီး ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးလၢ နွံစီဆှံန့ၣ် စးထီၣ်လၢမုၢ်တနံၤဒီးတုၤလၢမုၢ်ယဲၢ်နံၤန့ၣ် ဂီၤခီ 5 နၣ်ရံၣ် တုၤလၢ 12 နၣ်ရံၣ် ကအိၣ်ဒီးတၢ်ဒုၣ်တၢ်အီၣ် တၢ်ဘါထုကဖၣ်ယဲၢ်သီန့ၣ်လီၤ. ဒီးပဝဲသ့ၣ်နဖိနလံၤလၢစူၢ်နာ်နၢ်နၤသ့ၣ်တဖၣ် ပကအိၣ်ဒီးတၢ်သူၣ်ဆူၣ်သးဂဲၤ, ပကအိၣ်ဒီးတၢ်ပာ်ဖှိၣ်ပသးနီၢ်နီၢ်, ဒီးပကဟဲသကိး ပကဒုၣ်တၢ်အီၣ်ဘါထုကဖၣ်သကိးလၢ တၢ်ဂ့ၢ်တၢ်ကျိၤလီၤဆီဒၣ်တၢ်လၢပဖိပလံၤသ့ၣ်တဖၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ဃုထၢအီၤလၢ တၢ်ဘၣ်မၤသုးတခါအံၤအဂ့ၢ်, ဒီးထံကီၢ်လၢတၢ်သဘံၣ်ဘုၣ်တခါအံၤအဂ့ၢ် ကသ့အဂီၢ်န့ၣ် ဝံသးစူၤပျဲနသးမုၢ်စီဆှံထိၣ်ဟူးထိၣ်ဂဲၤ ပဝဲသ့ၣ်နဖိနလံၤသ့ၣ်တဖၣ်ကိးဂၤဒဲး ပကဟဲအါအါဂီၢ်ဂီၢ် ပာ်ဖှိၣ်ပသးအါအါဂီၢ်ဂီၢ်ဒီး ပကမၤနၢၤတၢ်ဃုာ်ဒီးကစၢ်ခရံာ်အဂံၢ်အဘါကသ့အဂီၢ်န့ၣ် ပၢ်စီဆှံယွၤဧၢ, ပျဲနသးမုၢ်စီဆှံပၢပှဲၤပှၤ ထိၣ်ဟူးထိၣ်ဂဲၤပှၤ မၤတၢ်လၢပပူၤကိးဒံကိးဂၤဒဲးစ့ၢ်ကီး မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နပာ်မူပာ်ဂဲၤပှၤအဃိ ပစံးဘျုးဘၣ်နၤ, ပဘူၣ်ထီၣ်ဘါထီၣ်ဘၣ်နၤသ့လီၤ. တကးဒံးဘၣ် ပသ့ၣ်ညါလီၤပသးလၢပမ့ၢ်ပှၤဂံၢ်စၢ်ဘါစၢ်အဃိသတးဒီး ပဃ့ပျၢ်ဘၣ်ဒံးပတၢ်သရူးတၢ်ကမၣ်သ့ဝဲဒၣ်န့ၣ်လီၤ. အဃိသတးဒီး တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ် ခိၣ်နၢ်မိၢ်ပၢ်သရၣ်သမါလၢထံယံၤကီၢ်ယံၤသ့ၣ်တဖၣ်လၢ ဘူၣ်သကိးဘါသကိးပှၤသ့ၣ်တဖၣ်စ့ၢ်ကီး ကီၢ်ဆၢကတီၢ်ဒဲး အဝဲသ့ၣ်မ့ၢ်ချုးမ့ၢ်ဒါ မ့ၢ်အိၣ်ဆူၣ်အိၣ်ချ့ ကဘူၣ်ထီၣ်ဘါထီၣ်သကိးဘၣ်ဒီးပှၤ ဒ်ဆူညါကသ့အဂီၢ်, ဒီးခိၣ်နၢ်သရၣ်သမါလၢထံလီၢ်ကီၢ်ပူၤလၢလီၤဘူးလီၤယံၤသ့ၣ်တဖၣ် ကိးဒံကိးဂၤစ့ၢ်ကီး ပကပာ်ထီၣ်ပသးသးတဖျၢၣ်ဃီ, ဒီးပကဘူၣ်ထီၣ်ဘါထီၣ်သကိးကစၢ်, ပကဃ့ကညးသကိးကစၢ်လၢသးတဖျၢၣ်ဃီ ကိးဒံကိးဂၤဒဲး ဆူညါမုၢ်နံၤမုၢ်သီလၢကဟဲကသ့အဂီၢ်န့ၣ် ပၢ်စီဆှံယွၤဧၢ, ဟ့ၣ်ပှၤတၢ်ခွဲးတၢ်ယာ်, ဒီးဆိၣ်ဂ့ၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပစံးဘျုးနၤဒိၣ်မး လၢပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့ ဒီးတၢ်ဘူၣ်တၢ်ဘါဝံၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ပအိၣ်အါဒံအါဂၤလီၤ. ပပုၢ်ပဝဲၢ်သ့ၣ်တဖၣ်န့ၣ် ဘၣ်ကီဘၣ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်အါပူၤလီၤ. ဒီးတနီၤနီၤဒုးဟဲတုၤလၢခရံာ်တၢ်အိၣ်ဖှိၣ်လၢခူပူၤဝ့ၢ်ပူၤဖဲအံၤလီၤ. ပပုၢ်ပဝဲၢ်လၢဟဲတုၤလၢ ခရံာ်တၢ်အိၣ်ဖှိၣ်တဖုအံၤပူၤစ့ၢ်ကီး အိၣ်ဝဲဒၣ်အါမးန့ၣ်လီၤ. ဒီးတနီၤအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဟ့ၣ်ဆူၣ်ထီၣ်အဝဲသ့ၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, အဝဲသ့ၣ်အိၣ်တၢ်အလီၢ်တုၤတၢ်အလီၢ်န့ၣ် ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤ, ဒီးစံးဘျုးကစၢ်ကသ့အဂီၢ်န့ၣ် ဝံသးစူၤ ပၢပှဲၤဘၣ်အဝဲသ့ၣ် ဒီးမၤစၢၤဘၣ်အဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်ယွၤဧၢ, ပကလုၢ်ထီၣ်သီၣ်ထီၣ်ဒ်ပှၤတီပှၤလိၤလီၤ. ဘၣ်ဆၣ်သနာ်က့ဒီး ပ တမ့ၢ်ပှၤတီပှၤလိၤဘၣ်. တၢ်တီတၢ်လိၤမ့ၢ်ဒၣ်ကစၢ်သးဘိလီၤ. ဒီးနမ့ၢ်ကစၢ်လၢအဝံစၢၤပတၢ်ဝံတၢ်ယိးကိးနံၤဒဲးလီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. နမ့ၢ်ကစၢ်လၢအုၣ်က့ၤခီၣ်က့ၤပှၤကိးဆၢကတီၢ်ဒဲးလီၤ. မ်နမံၤဘၣ်တၢ်ပာ်စီဆှံအီၤဒီးမၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. လၢနၤအမဲာ်ညါတၢ်တအိၣ်တၢ်နီတမံၤဘၣ်. အဃိသတးဒီး ပၢ်စီဆှံယွၤဧၢ, ဝံသးစူၤပျၢ်ကွံာ်ကယဲၢ်ပတၢ်လီၤတူာ်လီၤကာ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဆိၣ်ဂ့ၤပဝဲသ့ၣ်ကိးဂၤဒဲး, ဒီးဒိကနၣ်လၢ်ဘၣ်ပတၢ်ထုကဖၣ်, ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤ စံးဘျုးနၤ ဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒုးလၢဒုးပှဲၤခီဖျိပှၤနစၢ်ဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤဒီးဘိၣ်ဘံလိာ်ပသးလၢတၢ်ထုကဖၣ်ဒီးခရံာ်အိၣ်လၢပပူၤဒီးဒုးနၢ်ပှၤလၢကလုၢ်ကထါ ဟံၣ်ဒူၣ်ဟီထၢ ဒူၣ်ဖိထၢလၢတဟါညါအံၤတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဂၤဒဲး, ဒီးတဟါညါအံၤ ယွၤပှၤမုၢ်လၢအိၣ်လၢသရိာ်စိမိၤပူၤလၢ Zoom meeting မူ Facebook live stream သူၣ်က့သးပှၢ်လၢဖိသးစၢ်ဖိဆံးကိးဒံနီၢ်ဂၤဒဲးအလိၤ, ဒီးထံကီၢ်တဘ့ၣ်အံၤ ဒီးပှၤကလုာ်အလိၤ, တၢ်မူလၢပှဲၤဒံးထံကလ့ၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲးထူးထူးတီၤတီၤန့ၣ်တက့ၢ်.